ကိးဂၤဒဲးန့ၣ် ဒီပုၢ်ဝဲၢ်ကိးဒံကိးဂၤဒဲးနီၤ အဝဲဒၣ်အဲၣ်ဒိးတဲလၢပပှၤကညီဖိ ယခဲတဲဒၣ်တဂီၤညါအံၤနီၤ တမ့ၢ်လၢယသ့တဟါညါ တမ့ၢ်လၢယသ့ယဘၣ်တမ့ၢ်ဘၣ်နီၤ ကဲဝဲဒၣ်လၢယအဲၣ်ဒိးတဲဝဲဒၣ်လၢပဒီပုၢ်ဝဲၢ် ပုၢ်ဝဲၢ်နီၢ်ကၠီတၢ်မၤဖံးဖုမုၢ်ဖါတံၢ်နီၤ ဒီပုၢ်ဝဲၢ်ကီၢ်ပူၤကီၢ်ချၢ ပုၢ်ဝဲၢ်နီၢ်ကၠီတၢ်မၤဖံးဖုကိးဒံကိးဂၤဒဲးနီၤ အဲၣ်ဒိးတဲဝဲဒၣ် ယအဲၣ်ဒိးတဲဝဲဒၣ်တဟါညါန့ၣ် အဲၣ်ဒိးတဲဃူတဲဖိးဝဲမ့ၢ်ယ့ၣ် ဒီးယအဲၣ်ဒိးဃ့ဝံသးစူၤ ယအဲၣ်ဒိးသ့ဃ့ဝံသးစူၤဝဲယပှၤကလုာ်ခဲလၢာ်နီၤ 2021 လါ 12 ဘ့ၣ်နီၤ မ့ၢ်လီၤန့ၣ်နီၤ ကဲဝဲဒၣ်လၢ 10 မ့ၢ်လီၤလၢ 8 သီနီၤ ပဒီပုၢ်ဝဲၢ်တဂၤတဂၤနီၤ မ့ၢ်ပျၢ်လီၤတၢ်ကစီၣ်တပူၤ ယပျၢ်လီၤဝဲန့ၣ် မ့ၢ်တ့ၢ်အီၤလၢ YouTube တဂၤတဂၤန့ၣ်နီၤ မ့ၢ်ကွၢ်လီၤတၢ်ကစီၣ်ခါန့ၣ် နီၣ်ဘၣ်လီၤက့ၤနသုတၢ်ဆဲးတၢ်လၤ နီၣ်လီၤနသုတၢ်စံၣ်စိၤတဲစိၤ နီၣ်ဘၣ်နသုကလုၢ် အိၣ်ဃူအိၣ်ဖိးဝဲဘၣ်ကိးဒံကိးဒဲးလၢ်တက့ၢ်နီၤ အဲၣ်ဒိးတဲဆၢန့ၣ် အိၣ်ဆိလၢစးန့ၣ် ထီၣ်ပဝဲသကိးန့ၣ် နၢ်ဖျၢၣ်ဖိစီၤဖိန့ၣ် အယံာ်ဒူထီၣ် 12356 ခိၣ်န့ၣ် မ့ၢ်ဝဲဒၣ်လၢနံၣ်သၢလံ ယဲၢ်ဃုနွဲၣ်ဃိၣ်နွဲၣ်န့ၣ် အ့ဂၢၢ်လီၤ တချဲးလၢဒုး အ့ဂၢၢ်ဝဲသဒ့လၢဒုးနီၤ နသ့ကၠိၣ်နါနီၤ နီၣ်ထီၣ်ဒၣ်ဘၣ်လၢနသ့အကၢ် နီၣ်ထီၣ်ဘၣ်လၢနသ့မိၢ်ဖး နသ့ထူလုၢ်မီမၠး နီၣ်ထီၣ်ဘၣ်နသ့ထူလုၢ်မီမၠး နီၣ်ထီၣ်ဘၣ်နသ့စဃံစလၤ နီၣ်ထီၣ်ဘၣ်လၢနသ့မိၢ်ဖး နီၣ်ထီၣ်ဘၣ်ကဒါဝဲဒၣ်နသ့ ဖျၢၣ်ဖိစီၤဖိ ဘ့ၣ်သိးမနုၤထံၣ်ခီ ဘ့ၣ်သိးမ့ၢ်အိၣ်ဃူမ့ၢ်အိၣ်ဃီၤ နသ့နီၣ်ထီၣ်အ့ၣ်ဂီၢ်အ့ၣ်ဂီၢ်နီၤ နသ့အိၣ်ဃူအိၣ်ဃီၤကဲဘၣ်လၢကိးဂၤဒဲးစဲးန့ၣ် နံၤထံနလၢထံနီၤ လီၤဆူးလီၤဆၣ်သး အဲၣ်လိာ်သးလၢဃံ အဲၣ်လိာ်သးကွံလိာ်သးဖိတတွဲစုန့ၣ် အီၣ်ကုၢ်သးဘ့ၣ်သိးဖုဝဲန့ၣ် အခါယိာ် မ့ၢ်ဟဲမနံၤကဒါအထံၣ်ခီနီၤဘီအီၤန့ၣ် ဟဲမနံၤကဒါထံၣ်ခီဘီအီၤနီၤ ဆဆူၣ်ဆစိၤမ့ၢ်ဂဲၤထဲး ဆဆူၣ်ဆစိၤမ့ၢ်ဂဲၤထဲးနီၤ အခိၣ်အကၠိနီၤ ဆဆူၣ်ဆစိၤနီၤမ့ၢ်ဂဲၤထဲးအိၣ်ဒံးဟဲနီၤ မ့ၢ်ဝဲဒၣ်ဟးဖျၢၣ်ဖိစီၤဖိ အ့ၣ်ဃိၣ်အ့ၣ်ဃိးနီၤန့ၣ် ဟဲမနံၤထံၣ်ခီ ဟဲဒိးပယီၤလၢနံၤသ့ၣ်အိၣ်အ့ၣ် ပယီၤနီၤ ဟဲအ့ၣ်ဒိးလၢနံၤသ့ၣ်အိၣ်အ့ၣ် လၢမလဲၣ်နီၤ ဖျၢၣ်မ့ၢ်ဂဲၤခးစလၢလ့ပျီ ဖျၢၣ်မ့ၢ်ဂဲၤခွဲးစလၢလမ့ၢ်လမ့ၢ်ဘၣ်ကတီၢ်အံၤ ဆဆူၣ်ဆစိၤမ့ၢ်ဂဲၤထဲးန့ၣ် အနီၢ်ကဆါနီၤ အိၣ်ယီၤ အနီၢ်ကဆါနီၤဂဲၤထဲးယီၤ လၢနီၢ်သ့ၣ်အိၣ်ခီလဲၣ်အိၣ်ခီလဲၣ်နီၤ ယလီၤပျါနသ့အ့ၣ်န့ၣ် ဝဲဝဲဒၣ်လၢယမ့ၢ်ယသ့ယဘၣ်မ့ၢ်အ့ၣ်နီၤ ထိယသ့ယဘၣ် ယသ့ယၣ်ယလၢဂၤနီၤ ယမ့ၢ်လီၤပျါနသ့န့ၣ် အနီၢ်ကဆါနီၤဂဲၤထဲးယီၤ ပှၤကနီၤနီၤသံဒၣ် နီၢ်ကဆါလၢသ့ယၣ်ဝဲဘၣ်မ့ၢ်န့ၣ် လၢနီၢ်သ့ၣ်ပူၤလဲၣ်ပူၤလဲၣ်မ့ၢ် ယလၢသ့ယၣ်ဘၣ် ယလၢလီၤပျါနသ့အီၤဒီး မုၢ်လၢနံၤကိနီၤ ဖျီထီၣ်လီၤလၢနီၢ်သ့ၣ် ဟဲမနံၤဒၣ်ထံၣ်ခီနီၤဘီယီၤ ယမုၢ်လၢ် လီၤဝဲဒၣ်ဆၢချၢလၢထံန့ၣ် ဘ့ၣ်သနသ့ဘၣ်သးထံၣ်ခီအိၣ်န့ၣ် ဘၣ်သးဆၢဆူစဘၣ်နီၤ မုၢ်လၢ်ဝဲဒၣ် ဖျၢၣ်ဖိစီၤဖိသ့ၣ် ကိးဂၤတတွဲစု ကိးဂၤအဲၣ်လိာ်သး နီၣ်ထံစဲး အမၤလီၤဝဲဘ့ၣ်နီၣ်သိးန့ၣ် အ့ၣ်အိၣ်ကဲသိးနီၤ ဝဲမၤမၤဝဲထိဒီးပှဲၤလီၤန့ၣ် ယအဲၣ်ဒိး ယမၤလီၤသးလၢဖျၢၣ်ဘ့ၣ်နီၣ်သိးန့ၣ် ယမၤထဲးလီၤဆူၣ်ဝဲလၢစီၤန့ၣ် အဝဲဒၣ်ပဒီပုၢ်ဝဲၢ်ကိးဒံကိးဂၤဒဲးနီၤ ယအဲၣ်ဒိးတဲဝဲဒၣ်လၢတၢ်တဟါညါအံၤနီၤ မ့ၢ်ဝဲဒၣ်လၢအရ့ဒိၣ်ကတၢၢ် သုးက့ကိးဘ့ၣ်ဒဲး တၢ်ကရၢကရိကိးဖုဒဲး မ့ၢ်ဝဲဒၣ်ဒီးလၢ ပဒီပုၢ်ဝဲၢ်အိၣ်ထံဂၤကီၢ်ဂၤ အိၣ်ကီၢ်ပူၤကီၢ်ချၢ အိၣ်ယိၤကီၢ်ကိးဒံကိးဒဲးနီၤ ပလိၣ်ဘၣ်ဝဲဒၣ် တၢ်ဃူတၢ်ဖိးနီၤ ယတဲထီဘိလီၤ ခံခါအံၤန့ၣ် မ့ၢ်ဝဲဒၣ် 2021 မ့ၢ်ဝဲဒၣ်ဒီးအထီၣ်ဘးလံနီၤ ဒ်သိးလၢယသ့ၣ်ညါဝဲဒၣ်န့ၣ် 2021 2022 န့ၣ်နီၤ မ့ၢ်ဝဲဒၣ်လၢ 2021 န့ၣ် တၢ်ဒုးတၢ်ယၤန့ၣ် ကဆူၣ်ထီၣ် 2022 န့ၣ် ပကန့ၢ်ပထံကီၢ်တၢ်သဘျ့နီၤ ယဆိကမိၣ်န့ၣ် ဝဲ ကယံာ်ဝဲဒၣ်တစဲးဖိလီၤ တၢ်မ့ၢ်မ့ၢ်န့ၣ် ပကန့ၢ်ပထံကီၢ်တၢ်သဘျ့န့ၣ် လၢ 2021 န့ၣ် တၢ်မ့ၢ်တနံၣ်န့ၣ်ဘၣ် ဘၣ်မနုၤလဲၣ် အခါတထီၣ်ဘး လိၣ်ဝဲဒၣ်တစဲး လိၣ်ဝဲတစဲးဒီး ဒုၣ်ဒါလံၣ်အီၣ်ဘၣ်တၢ်ဘၢၣ်စၢၤမး ပကဘၣ်ဟံးတၢ်ဆၢပတီၢ်တစဲး မ့ၢ်လီၤန့ၣ် ပကမ့ၢ်တုၤလၢ 2022 န့ၣ် ပကန့ၢ်နီၤ ဖဲဝဲဒၣ်တၢ်ဘၢၣ်စၢၤအခါန့ၣ် ယအဲၣ်ဒိးဟဲတဲဝဲဒၣ်လၢပတၢ်စံၣ်စိၤတဲစိၤသ့ၣ်မ့ၢ်ယဲ ပတၢ်ဃံတၢ်လၤမ့ၢ်ယဲ ဘၣ်ဆၣ်လၢပပှၤကညီဖိအိၣ်ကီၢ်ပူၤကီၢ်ချၢ အိၣ်ယိၤကီၢ်အိၣ်လၢကီၢ်ပူၤကီၢ်ဒွဲၣ်နီၤ အဲၣ်လိာ်သးကွံလိာ်သး အ့ၣ်လိာ်သးကၠီၤက့ၤလိာ်သးတဂ့ၤနီၤ ဖီၣ်တၢ်စုကဝဲၤသ့ၣ် ကိးဒံကိးဂၤဒဲး ကမျၢၢ်သ့ၣ်ကိးဂၤဒဲးနီၤ အဝဲဒၣ် ယတဲအါဒၣ်ကစၢ်ဝံၤဝံၤလံနီၤ ကိးမုၢ်နံၤလီၤ တဲတကိးတၢ်မ့ၢ်အီၤဒီး တဲတကိးကိးမုၢ်နံၤလီၤ ကၠီသူကၠီဝါပတကိးဖျါမံၤမးနီၤ မုၢ်လၢ်ဝဲဒၣ်လၢပပှၤကညီဖိကိးဒံကိးဂၤဒဲး အ့ၣ်လိာ်သးတဂ့ၤ မုၢ်လၢ်ဝဲပှၤကညီဖိ အဲၣ်လိာ်သးကွံလိာ်သးနီၤ တၢ်စုကဝဲၤန့ၣ် အိၣ်ပာ်လၢပှဲၤလံနီၤ တၢ်စုကဝဲၤန့ၣ် အိၣ်ပာ်လၢပှဲၤလံနီၤ ပယီၤန့ၣ်နီၤ ပမ့ၢ်ပပှၤကညီဖိနီၤ မ့ၢ်ဃူမ့ၢ်ဖိးန့ၣ်နီၤ ပကဒုးန့ၣ် တနၣ်ရံၣ်တအိၣ်ဘၣ်န့ၣ်ဝံၤလီၤ တဲဝဲဒၣ်နီၤ တၢ်ကတိၤယဲန့ၣ်နီၤ တနၣ်ရံၣ်တအိၣ်ဘၣ်န့ၣ်ဝံၤလီၤန့ၣ် ယဆိကမိၣ်သးန့ၣ်နီၤ ယမုၢ်လၢ်လၢနသု ပဒီပုၢ်ဝဲၢ်ကီၢ်ပူၤကီၢ်ချၢ ပဒီပုၢ်ဝဲၢ်ယိၤကီၢ်ကီၢ်ဒွဲၣ်ပူၤခဲလၢာ်ခဲဆ့နီၤ ယအဲၣ်ဒိး ဃ့ဝံသးစူၤဘၣ် ကမျၢၢ်ကိးဒံကိးဂၤဒဲး တၢ်ဖီၣ်တၢ်စုကဝဲၤကိးဖုဒဲး အိၣ်ဃူအိၣ်ဖိးအဲၣ်လိာ်သးကွံလိာ်သးနီၤ အ့ၣ်လိာ်သးကၠီၤက့ၤလိာ်သးခးလိာ်သးတဂ့ၤ မ့ၢ်ကိးဂၤဒဲးန့ၣ် တၢ်စုကဝဲၤကိးဖုဒဲးဒီး ကအိၣ်ဝဲဒၣ် KNU KNLA KNDO DKB DKB BGF PC န့ၣ် မ့ၢ်လီၤဒီး မ့ၢ်လီၤ BGF နီၤ ခဲလၢာ်ကစီၤတၢ်ကစုကဝဲၤကိးဖုဒဲး အဲၣ်လိာ်သးကွံလိာ်သးခးလိာ်သးတဂ့ၤနီၤ ယဃ့ဝံသးစူၤတမ့ၢ်အါနံၣ်ဘၣ် တၢ်ဖဲ 2021 2022 တၢ်ခံနံၣ်တီၢ်ပူၤန့ၣ် ယမုၢ်လၢ်လၢသုအဲၣ်လိာ်သးကွံလိာ်သးခးလိာ်သးတဂ့ၤ ဃ့ဝံသးစူၤလိာ်သး ကဲဘၣ်ကလၢ်ကိးဒံကိးဒဲးလၢ်တက့ၢ် မ့ၢ်လီၤန့ၣ် ဘၣ်ဆၣ်ဒီးလၢကမျၢၢ်တခီဒီး အိၣ်နၢ်ထံဂၤတဝၢကီၢ်ဂၤ မ့ၢ်အိၣ်ကီၢ်ပူၤကီၢ်ချၢန့ၣ်မ့ၢ် အ့ၣ်လိာ်သး ကၠီၤက့ၤလိာ်သး ဆိၣ်လိာ်သး ထုးလိာ်သးတဂ့ၤ, တၢ်ကမၣ်မ့ၢ်အိၣ်န့ၣ် ပျၢ်လိာ်သး တဲလိာ်သးလၢအဂ့ၤ လၢအမုာ်အခုၣ် ပျၢ်လိာ်သးတၢ်ကမၣ်မ့ၢ်လီၤန့ၣ် ဆီၣ်ထွဲမၤစၢၤသုးမုၢ်ဒိၣ်, ဆီၣ်ထွဲမၤစၢၤသုးမုၢ်ဒိၣ်န့ၣ် သုးမုၢ်ဒိၣ်ဘၣ်န့ၣ် ဆီၣ်ထွဲမၤစၢၤတၢ်အီၣ်တၢ်အီကူကၤ ကသံၣ်ကပၢ်, မ့ၢ်ဘၣ်ဆၣ်လၢတၢ်စုကဝဲၤ ဆီၣ်ထွဲမၤစၢၤသ့ ခါသ့ၣ်တၢ်စုကဝဲၤန့ၣ် အိၣ်ပာ်လၢပှဲၤလံ, တၢ်စုကဝဲၤန့ၣ် အိၣ်ပာ်လၢပှဲၤလံ တၢ်မ့ၢ်တပာ်ဖျါဝဲဒၣ်ဘၣ်နီၤ, မုၢ်တနံၤန့ၣ် ဖျါထီၣ်လီၤ. ဃၣ်ဝဲဒၣ်အခိၣ်လၢယိၤကီၢ်တထံၣ် လၢကီၢ်ပယီၤတထံၣ်နီၤ ဃၣ်ဝဲဒၣ်လၢဝ့ၢ်တကူၣ်တထံၣ်နီၤ, မ့ၢ်ဒုးဝဲန့ၣ်နီၤ တနၣ်ရံၣ်ဒိၣ်ဘၣ်န့ၣ်ဝံၤလီၤ. တၢ်မ့ၢ်န့ၣ် ကညီဖိတဃူတခိးဒီး မၤဝဲတသ့ဒံးဘၣ်နီၤ, မုၢ်လၢ်ဝဲဒၣ်ကညီဖိကိးဒံကိးဒဲး အိၣ်ဃူအိၣ်ဖိးနီၤ, ယအဲၣ်ဒိးတဲဒီးခံထံၣ်တထံၣ်ဒီးန့ၣ်နီၤ ပဒီပုၢ်ဝဲၢ်လၢသုးက့ယဲၢ်နီၤ ယအဲၣ်ဒိးတဲဝဲဒၣ်လၢ ယအဲၣ်ဒိးဃ့ဝဲဒၣ်တၢ်ဃ့ဝံသးစူၤ ဖဲပှၤကွၢ်တၢ်ကစီၣ်တဂၤမ့ၢ်သ့ၣ်ညါလီၤန့ၣ် ပှၤဒီပုၢ်ဝဲၢ်သုးက့ယဲၢ် လၢအသးနံၣ်မ့ၢ်အိၣ် 80, 90 န့ၣ်နီၤ 80, 90, 70 ဖီခိၣ်န့ၣ် ပှၤသးပှၢ်ဘၣ်န့ၣ်နီၤ, ယအဲၣ်ဒိးဃ့ဝံသးစူၤ ယအဲၣ်ဒိးတဲသကိးဒီး ပဒီပုၢ်ဝဲၢ်လၢသုးက့ယဲၢ်နီတဂၤနီၤ, ယဖီၣ်သကိးစုဒုန့ၣ်ဒုန့ၣ်နီၤ ယအဲၣ်ဒိးတဲသကိးဝဲဒၣ်လၢသးနံၣ် ပှၤသးပှၢ်လၢညါ 80, 80, 80 ဖီခိၣ် 90, 100 ဂ့ၤန့ၢ်ခဲလၢာ်လီၤနီၤ, သးဒ့ၣ်ပှၢ်ယဲဒ့ၣ်ကဲး အစးကတၢၢ်ဖဲ 70 နီၤ, ယအဲၣ်ဒိးဃုလ့လၢ်ဝဲ တၢ်ဂ့ၢ်တၢ်ကျိၤတစဲးနီၤ, ယတတ့ၢ်ဖျါတၢ်ဂီၤတၢ်ဖီၣ်ဘၣ်နီၤ, ယဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤတစဲးနီၤ, ယကဲဖိသၣ်တဂၤလီၤ, ယကဲဖိသၣ်တဂၤနာ်က့န့ၣ် ယအဲၣ်ဒိးသ့ၣ်ညါတၢ်ကတိၤ, ယအဲၣ်ဒိးသ့ၣ်ညါတၢ်စံၣ်စိၤတဲစိၤ, ယအဲၣ်ဒိးသ့ၣ်ညါတၢ်တခါန့ၣ်နီၤ အရ့ဒိၣ်မးနီၤ, ပဒီပုၢ်ဝဲၢ်လၢသုးက့ယဲၢ်နီၤ, ခံထံၣ်တထံၣ်ဒီး ပဒီပုၢ်ဝဲၢ်သုးက့ယဲၢ်ဝံၤ ကက့ၤဒၣ်သုးက့ဃုနီၤ, ပဒီပုၢ်ဝဲၢ်လၢ ပကတဲဆိလၢသုးက့ယဲၢ်နီၤ, သုးက့ယဲၢ်န့ၣ် လၢအသးပှၢ် 70 ဖီခိၣ်န့ၣ် ယလိၣ်ဘၣ်တဂၤခံဂၤ ယအဲၣ်ဒိးစံးဆၢတဲကတိၤတၢ်ဒီးအသ့ၣ်, ခံလီၤလၢ 80 နီၤ, ယအဲၣ်ဒိးတဲသကိးဒီးအသ့ၣ်, ဘၣ်မတၤလဲၣ်န့ၣ် ယဃုလ့ ယဘၣ်ဒီးသ့ၣ်ညါဝဲဒၣ်, မ့ၢ်ယအဲၣ်ဒိးတဲသကိးမ့ၢ်န့ၣ် ယကသ့ၣ်ညါဝဲဒၣ် မ့ၢ်အဝဲဒၣ်အဖိခွါအိၣ်ယဲၢ်ဧါ, အဖိခွါမ့ၢ်တအိၣ်ဘၣ်န့ၣ် ကအိၣ်ဝဲဒၣ်အလံၤမးနီၤ, ဖဲသုးက့ယဲၢ်ပူၤန့ၣ်အိၣ်, အဃိန့ၣ် သုးက့ယဲၢ်ပူၤန့ၣ် တၢ်မ့ၢ်တၢ်တီ တၢ်တီတၢ်လိၤ တၢ်စိတၢ်ကမီၤဟးက့ၤအိၣ်ဒီးအသ့ၣ်အိၣ်, အိၣ်ဒီးအသ့ၣ်အိၣ်အဃိန့ၣ်, အဃိန့ၣ် ယအဲၣ်ဒိးတဲတၢ်စံၣ်စိၤတဲစိၤတမ့ၢ်ဘၣ်နီၤ, အကဲဝဲဒၣ်လၢတၢ်တီတၢ်လိၤအခါန့ၣ် ဟးက့ၤအိၣ်ဒီးပပှၤကလုာ်, တၢ်သူတၢ်ပူၤဟးက့ၤအိၣ်ဒီးပပှၤကလုာ်, ဟးက့ၤအိၣ်ဖဲန့ၣ်လၢသုးက့ယဲၢ်ပူၤန့ၣ်အိၣ်, အိၣ်ဝဲအခိၣ်ဃိန့ၣ် လၢပှၤသးပှၢ်တဖၣ်န့ၣ်နီၤ, ယအဲၣ်ဒိးတဲသကိးတၢ်တထံၣ်, မ့ၢ်အကစၢ်န့ၣ်မ့ၢ်အိၣ်ဒံးဧါ, မ့ၢ်အကစၢ်န့ၣ် လဲၤတလၢဝဲ, မ့ၢ်သံပူၤဝံၤလံဧါ, မ့ၢ်သံပူၤဝံၤနာ်က့န့ၣ် အဖိအလံၤကအိၣ်မးနီၤ, ယအဲၣ်ဒိးသ့ၣ်ညါဝဲဒၣ်အဖိအလံၤနီၤ, အခါန့ၣ် ယလိၣ်ဘၣ်တၢ်အရ့ဒိၣ်ကတၢၢ်လီၤနီၤ. ယအဲၣ်ဒိးဃ့ဝံသးစူၤဝဲပဒီပုၢ်ဝဲၢ်လၢသုးက့ယဲၢ်နီၤ, တၢ်ကစီၣ်တပူၤမ့ၢ်ကွၢ်န့ၣ် စဲမ့ၢ်အါ ဒီးမ့ၢ်လီၤန့ၣ် အဝဲ ပျၢ်လၢ YouTube သ့ၣ်နီၤ, အဝဲလၢသုးက့ယဲၢ်ဖိဝဲန့ၣ် မ့ၢ်ထံၣ်ဒီးဃ့ ခံထံၣ်တထံၣ်နီၤန့ၣ် အဝဲ ယအဲၣ်ဒိးစံးဝဲဒၣ်လၢပှၤသးပှၢ်မ့ၢ်အါန့ၣ် ယအဲၣ်ဒိးစံးဒၣ်လၢ ယအဲၣ်ဒိးစံးဝဲမံၤဝဲသၣ်တဂၤ, တကိးဖျါမံၤအသၣ်ဘၣ်, ယအဲၣ်ဒိးသ့ၣ်ညါဝဲဒၣ်အမံၤအသၣ် အမၤတၢ်ဖံးတၢ်မၤ, အဟူးထီၣ်ဟူးလီၤ, ထံကီၢ်ဒီးပှၤကလုာ်အဂီၢ် ဒူဒူတဲတဲဖျုဖျု, လၢသုးက့ယဲၢ်ပူၤန့ၣ် အဝဲဒၣ်အိၣ်တဂၤ အကစၢ်မ့ၢ်သံတပူၤဝံၤလံဧါ, မ့ၢ်သံပူၤဝံၤနာ်က့န့ၣ် ဒီပုၢ်ဝဲၢ်အိၣ်ခံဂၤနီၤ, ဒီပုၢ်ဝဲၢ်အိၣ်ခံဂၤ, ဒီပုၢ်ဝဲၢ်အိၣ်ခံဂၤန့ၣ် အိၣ်ဝဲဒၣ်သုးက့ဃုတဂၤဒီးသုးက့ယဲၢ်တဂၤ မ့ၢ်ယနၢ်ဟူကဲန့ၣ်နီၤ. အဃိန့ၣ် ယအဲၣ်ဒိးသ့ၣ်ညါဝဲဒၣ်လၢ သုးက့ယဲၢ်ဟီန့ၣ် အဖိခွါ မ့ၢ်ဘၣ်နီၤ အိၣ်ဝဲဒၣ်လၢကီၢ်ချၢတဂၤနီၤ, အိၣ်ဝဲကီၢ်ချၢတဂၤ ကီၢ်ပူၤတဂၤနီၤ. ကီၢ်ပူၤတဂၤန့ၣ်မ့ၢ်သုးက့ယဲၢ်နီၤ, သုးက့ယဲၢ်န့ၣ် အဝဲအကစၢ်မ့ၢ်တအိၣ်လၢၤဘၣ်နာ်က့န့ၣ် လိၣ်ဘၣ်ဒၣ်လၢ ယလိၣ်ဘၣ်ကဒါလၢအဖိခွါ အဝဲကၠီအိၣ်ဆူၣ်လီၢ်ကီနီၤ, ယလိၣ်ဘၣ်ပှၤသးပှၢ်န့ၣ် 80 ဘျဲၣ် 90, 100, 70 ဘျဲၣ်နီၤ လၢသုးက့ယဲၢ်နီၤ, အဝဲယအဲၣ်ဒိးတဲကိးတၢ်စံးကတိၤတၢ်ဒီး တၢ်လိၣ်အိၣ်အရ့ဒိၣ်မးနီၤ. မ့ၢ်ဝဲဒၣ်လၢတၢ်သူတၢ်ပူၤ တၢ်မ့ၢ်တၢ်တီ ဟးက့ၤနီၤ, ဟးက့ၤအိၣ်ဖှိၣ် ယတဲန့ၢ်သုနီၤ, လါတဘ့ၣ်အံၤန့ၣ် ဘၣ်မတၤယပာ်ဒိၣ်ပာ်လုၢ်ပာ်ပှ့ၤ လါတဘ့ၣ်မ့ၢ်လၢလၢပဒီပုၢ်ဝဲၢ်လၢဘါယွၤတက့ၢ်, ဒီပုၢ်ဝဲၢ်ဘါယွၤဘါသီခါနီၤ, မ့ၢ်ဝဲဒၣ်လၢ December လါ မ့ၢ်ဝဲဒၣ်လါဒိၣ်လါထီ တၢ်မ့ၢ်တၢ်တီ တၢ်စံၣ်စိၤတဲစိၤ တၢ်ဃံတၢ်လၤ မ့ၢ်လၢတၢ်သူတၢ်ပူၤ ကဟးက့ၤအိၣ်ကဖျါထီၣ်န့ၣ် ယတဲတယံာ်တဘၣ်နီၤ ဖျါထီၣ်လံ. ဖျါထီၣ်နာ်က့န့ၣ် အမံၤအသၣ်မတၤလဲၣ် တတဲပၠးနသုဒံးဘၣ်. တၢ်မ့ၢ်ယဃုလ့လၢ်ဆိဝဲဒၣ်လၢပှၤတဂၤအဂ့ၢ်အကျိၤ, ပှၤတဂၤန့ၣ် အဒံၣ်အဖိ အိၣ်ဝဲဒၣ်သုးက့ယဲၢ်ပူၤအိၣ်အဃိန့ၣ် တၢ်သူတၢ်ပူၤဟးက့ၤအိၣ်ဖဲသုးက့ယဲၢ်အဃိန့ၣ် ယသ့ၣ်ညါန့ၣ် ယအဲၣ်ဒိးစံးကတိၤဝဲဒၣ်တထံၣ်အရ့ဒိၣ်ကတၢၢ်နီၤ. ခံထံၣ်တထံၣ်ဒီးန့ၣ် ယအဲၣ်ဒိးတဲဝဲဒၣ်လၢသုးက့ဃု လၢသုးက့ဃုဃီန့ၣ် ယအဲၣ်ဒိးသ့ၣ်ညါဝဲဒၣ်ဘၣ်ဆၣ်လၢအလီၢ်အကျဲ အလုၢ်အလၢ် ဘၣ်ဆၣ်လၢ အစိာ်ဃၣ်လဲၤတလၢဝဲနာ်က့န့ၣ် အသွၣ်ခိၣ်န့ၣ် အိၣ်တ့ၢ်ဖဲသုးက့ဃုအဃိန့ၣ် ပှၤလၢသုးက့ဃုလၢအသးနံၣ် 60 ဘျဲၣ် ယအိၣ်သုးက့ဃုယဲၢ်လီၤနီၤ. အဝဲဝံသးစူၤနီၤ ယဖုသံတလၢဆိဝဲနီၤ သံတလၢဆိန့ၣ်တနံၣ် တနံၣ်ဘၣ်နီၤ မ့ၢ်တဝဲကၠီဒုဝဲဒီး ယကးယဖုကကျၢၤ ပှၤသးပှၢ်လၢ 60, 70 ဖီခိၣ်လၢ 80, 90, 100 ဘျဲၣ်န့ၣ်နီၤ လၢသုးက့ဃုန့ၣ် ယလိၣ်ဘၣ်ဝဲဒၣ် တဂၤ ခံဂၤသၢဂၤမ့ၢ်ဂ့ၤနီၤ. ဒ်အါဒ်ဂ့ၤလီၤ. ယအဲၣ်ဒိးစံးဆၢ, ယအဲၣ်ဒိးတဲသကိးတၢ်ဒီးသ့ၣ်, ယအဲၣ်ဒိးကးပှၤမံၤပှၤသၣ်တဖျၢၣ်နီၤ, အရ့ဒိၣ်မးနီၤ. ယဃ့ဝံသးစူၤအရ့ဒိၣ်မး, တၢ်တဖၣ်န့ၣ် ယမ့ၢ်သ့ၣ်ညါ ယမ့ၢ်တဲဖျါမ့ၢ်ဝံၤန့ၣ် ယမ့ၢ်သ့ၣ်ညါမ့ၢ်လၢာ်န့ၣ်နီၤ မ့ၢ်လီၤန့ၣ် အဝဲ အိၣ်ဝဲဒၣ်ဖဲန့ၣ်မးနီၤ, အိၣ်ဝဲဒၣ်ဖဲသုးက့ဃုန့ၣ်နီၤ, အလီၢ်လၤအဃိန့ၣ်နီၤ အကစၢ် မၢဝဲဃုလ့လၢ်နီၤ, ဃုယလ့လၢ်အဃိန့ၣ် ယအဲၣ်ဒိးဃုလ့လၢ် ယမ့ၢ်န့ၢ်ဝဲဒၣ်ဝံၤန့ၣ်နီၤ, တၢ်တခါန့ၣ် တၢ်မ့ၢ်တၢ်တီ ယကထုးဖျါတၢ်မ့ၢ်တၢ်တီနီၤ, ယတဲထီဘိလီၤ, ယဆၢထၢၣ်တၢ်ထံကီၢ်ဒီးပှၤကလုာ်ဂီၢ် ဒီးကမျၢၢ်ဂီၢ်, ယအဲၣ်ဒိးသ့ၣ်ညါတၢ်မ့ၢ်တၢ်တီအဃိန့ၣ် ယက တၢ်မ့ၢ်တၢ်တီတၢ်သူတၢ်ပှိၤန့ၣ် ယအဲၣ်ဒိးသ့ၣ်ညါအဃိန့ၣ် ပှၤဟ့ၣ်ဒုးသ့ၣ်ညါယၤန့ၣ် ယအဲၣ်ဒိးဃ့ဝဲဒၣ်လၢ ယအဲၣ်ဒိးဃ့ဝံသးစူၤ ပဒီပုၢ်ဝဲၢ်သုးက့ဃုမ့ၢ်ကွၢ်လီၤတၢ်ကစီၣ်တဟါညါန့ၣ် ဟဲတဲကျၢၤယၤ ဟဲသိၣ်ယၤ ဟဲသီယၤန့ၣ်လီၤနီၤ. သးနံၣ် 70 ဘျဲၣ်နီၤ, 70 ဘျဲၣ်ဒီး 80, 90, 100 ဘျဲၣ်နီၤ, ပှၤသးပှၢ်ဘၣ်န့ၣ်လီၤ. မ့မ့ၢ်လၢဖိသၣ်ဒ်သိးပှၤဒ်တကျၢၤဒံးဘၣ်, ဝဲပှၤဟဲတဲဝဲနီၤ ဘၣ်တကျၢၤ, ပှၤမ့ၢ်အီၣ်မ့ၢ်က့ၤစးလၢပှၤသးပှၢ်မးနီၤ. အဃိမ့ၢ်န့ၣ် အခါန့ၣ် ယတဲတီလံလံနီၤ, ကီၢ်ပကသူအီၤပကီၢ်သူလ့ၤကန့ၢ်, တယံာ်လၢၤဘၣ် ကန့ၢ်လီၤ. ဘၣ်မတၤလဲၣ်န့ၣ် အဝဲ ပှၤတဂၤန့ၣ် အဂ့ၢ်အကျိၤယဃုလ့လၢ်မ့ၢ်ဝံၤ, ဒီးမ့ၢ်ခံထံၣ်တထံၣ်န့ၣ် အရ့ဒိၣ်ကတၢၢ်ဝဲဒၣ်လၢပပှၤကညီမ့ၢ်အိၣ်သူဃိအိၣ်ပှိၤန့ၣ် ပဒုးပယီၤန့ၣ် တနၣ်ရံၣ်တအိၣ်ဘၣ်နီၤ, ဝံၤလီၤ, ရှဲရှဲလီၤ. တၢ်စုကဝဲၤန့ၣ် အိၣ်ပာ်လၢပှဲၤလၢကျိဖးဒိၣ်ချံတဖျၢၣ်ဖျၢၣ်, ကွၢ်မးတဘူၣ်ဘၣ်, ဝဲကြဲးလီၤသး တၢ်မ့ၢ်အီၤဒီး ပမ့ၢ်တဲယဲန့ၣ် နသုကနၢ်ပၢၢ်လီၤမး, တမ့ၢ်လၢ တၢ်သူတၢ်ပှိၤမး, ယအဲၣ်ဒိးတဲဝဲလၢတၢ်သူတၢ်ပှိၤနီၤ. ခဲမုၢ်ကီၢ်န့ၣ် ပှၤမ့ၢ်ခးနသုနၤလၢကဘီယူၤလၢကျိချံလၢတၢ်စုၣ်တၢ်ပျၢ်နာ်က့ ပပှၤကညီဖိန့ၣ် အသံအသးဘၣ်ဒိဘၣ်ထံးတအိၣ်ဘၣ်. ပတၢ်သူတၢ်ပှိၤဟဲက့ၤအိၣ်ဒီးပှၤလံ, တၢ်မ့ၢ်တၢ်တီဟဲက့ၤဖျါထီၣ်လံ, အခါဒီးတုၤထီၣ်လံ, အခါန့ၣ်တုၤထီၣ်ဃိမ့ၢ်န့ၣ် ဒုၣ်ဒါန့ၣ်န့ၣ် အဟးဂီၤလီၤ. နသုမ့ၢ်တနာ်ဒ်သိးယိၤကီၢ်အံၤသ့ၣ်န့ၣ် ပပှၤကညီဖိန့ၣ် ပယီၤမ့ၢ်မၤနၢၤပပှၤကညီဖိ ပှဲၤဂ့ၢ်ဒိၣ် ကီၢ်ယိၤကီၢ်အံၤ ပပှၤကညီဖိမ့ၢ်တအိၣ်ဘၣ်န့ၣ် နယိၤကီၢ်ကဘၣ်ဟးဂီၤထံၣ်ဒံး, ဒ်သိးယတဲန့ၣ် မ့မ့ၢ်တမ့ၢ် သုမ့ၢ်နာ်အိၣ်ခိးကွၢ် ပသရၣ်သမါတဲဘၣ် မုၢ်တနံၤသုဘၣ်က့ၤဒိၣ်ဒ်သိးထီးကလဲာ်လၢညါန့ၣ် နကွၢ်ဝဲက့ၤလီၤထံၣ်န့ၣ် အိၣ်ကျဲမုၢ်ကပၤတဂၤတဂၤတဂၤ တၢ်ကိၢ်ကျါထီၣ်ထံၣ်ဧါ, လၢညါတဝီန့ၣ်နီၤ. န့ၣ် အဝဲတုၤလံမးနီၤ, ပှၤသးပှၢ်တဲကၠိဝဲတတီၤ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 တုၤလံန့ၣ် အခါန့ၣ် တမ့ၢ် ပှၤအီၣ်မ့ၢ်က့ၤဃုလံလၢတၢ်ဂ့ၢ်တၢ်ကျိၤအခါန့ၣ်ဒီး ယဃ့ဝံသးစူၤဝဲဒၣ်ပဒီပုၢ်ဝဲၢ်လၢသုးက့ဃု ဖဲန့ၣ်တထံၣ် ယဲဒၣ်တီတကိးအါန့ၣ် ဝဲဒၣ်ပှၤသးပှၢ်န့ၣ် 70 ဘျဲၣ်ဒီး 80, 90, 100, ပှၤတဖၣ်န့ၣ် ယမ့ၢ်န့ၢ်န့ၣ် ယသ့ၣ်ညါလီၤ. ယအိၣ်သုးက့ဃုန့ၣ် ခံထံၣ်တထံၣ်ဖဲန့ၣ်, ဒီးခံထံၣ်တထံၣ်ဒီးလၢသုးက့နွံ တၢ်ဖံးတၢ်မၤန့ၣ် ကက့ၤဝံၤကဒါလၢသုးက့လွံၢ်နီၤ. အဃိမ့ၢ်န့ၣ် အခါန့ၣ် ယအဲၣ်ဒိးသ့ၣ်ညါဝဲဒၣ်လၢပဒီပုၢ်ဝဲၢ်လၢသုးက့နွံ, ယလိၣ်ဘၣ်ဝဲဒၣ် ပၣ်ဆဲလၢသုးက့နွံန့ၣ် လၢမၠးကၠံငိၤဖီလာ် လၢမၠးကၠံငိၤဖီလာ် ယလိၣ်ဘၣ်ဝဲဒၣ်ဖုအသံးတပၤ, မ့ၢ်ဝဲဒၣ်လၢဖုအသံးတပၤန့ၣ် မ့ၢ်ဝဲဒၣ်လၢတၢ်မ့ၢ်တၢ်တီဖုအသံး တဲဖီၣ်ဒၣ်ဝဲဒၣ်တၢ်မ့ၢ်တၢ်တီမၤတၢ်ဘူၣ်တၢ်ဘါ, တဘၣ်ဆဲလၢထံရူၢ်ကီၢ်သဲးဘၣ်, အတဘၣ်ဆဲလၢ ဝဲကၠီဒုဘၣ်, အဘၣ်ဆဲလၢအမၤတၢ်မ့ၢ်တၢ်တီ အအဲၣ်လီၤ အမၤတၢ်ဘူၣ်တၢ်ဘါ ဖုအသံးတပၤန့ၣ် ယလိၣ်ဘၣ်စံးကတိၤတၢ်ဒီးအီၤနီၤ. ပဒီပုၢ်ဝဲၢ်လၢအိၣ်လၢသုးက့နွံ ပာ်ဒိၣ်ပာ်ထီလၢဖုအသံးဒိၣ်ကတၢၢ်တပၤန့ၣ် အိၣ်ဝဲဒၣ်လၢမၠးကၠံငိၤဖီလာ်န့ၣ်နီၤ. ယအဲၣ်ဒိးတဲသကိးဝဲဒၣ်ဖုအသံးတပၤန့ၣ်နီၤ, ဆဲးကျၢန့ၢ်ယၤနီၤ. ယအဲၣ်ဒိးဃ့တၢ်မၤစၢၤလၢကမျၢၢ်အိၣ်တၢ်ခါန့ၣ်နီၤ. ယအဲၣ်ဒိးဃ့တၢ်မၤစၢၤတဟါညါန့ၣ် ကျိၣ်ဖိစ့ဖိတမ့ၢ်ဘၣ် လၢကျိၣ်ဖိစ့ဖိသ့ၣ် ပလိၣ်ဘၣ်တၢ်မၤစၢၤမးလၢကီၢ်သူလ့ၤဂီၢ်နီၤ, လၢကီၢ်သူလ့ၤဂီၢ် တၢ်မ့ၢ်ယဃ့တၢ်မၤစၢၤခါန့ၣ် လၢတၢ်တခါန့ၣ် အရ့ဒိၣ်, အရ့ဒိၣ်လၢကီၢ်သူလ့ၤဂီၢ်ဒိၣ်ကတၢၢ်မးလီၤ. ဖုသ့ၣ်တဖၣ် ယမ့ၢ်စံးဆၢကတၢၢ် ယမ့ၢ်တဲတၢ်ဒီးအဝဲ ယမ့ၢ်တဲဘၣ်တၢ်ဒီးအဝဲန့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဖျါန့ၣ် ကီၢ်သူလ့ၤဂီၢ်န့ၣ် ပကညီဖိန့ၣ် ဖီၣ်တကိးစုလီၤန့ၣ် ပမၤထံကီၢ်တၢ်ဘျ့န့ၣ်လီၤ. အဃိန့ၣ် ယအဲၣ်ဒိးတဲဝဲန့ၣ်မး, ယအဲၣ်ဒိးတဲဝဲဒၣ်လၢ ပှၤလၢသုးက့နွံနီၤ ဖုသ့ၣ်လၢအသးပှၢ် အမၤတၢ်မ့ၢ်တၢ်တီ အိၣ်လၢပှၢ်မုၢ်သီထီဘိ ဖုသ့ၣ်တဖၣ်န့ၣ်နီၤ, အဲၣ်ဒိးတဲသကိးဒီးအဝဲနီၤ, အဝဲကတဲသကိးတၢ်ဒီးမ့ၢ်ဝံၤန့ၣ် ယကဃုလ့လၢ်ပှၤဂ့ၢ်ကျိၤကျိၤတဂၤနီၤ. တၢ်မ့ၢ်ဟီန့ၣ် ယဃုလ့လၢ်မ့ၢ်ဝံၤလီၤန့ၣ် မ့ၢ်ဧါတမ့ၢ်ဧါန့ၣ်နီၤ ဒီးအဂ့ၢ်အကျိၤမ့ၢ်ဧါတမ့ၢ်ဧါ ဒီးအတၢ်ဂီၤတၢ်ဖီၣ်ဒီးကစၢ်ဟဲတဲယၤန့ၣ် မ့ၢ်ဧါတမ့ၢ်ဧါန့ၣ် ယကက့ၤအီၣ်နီၤခဲဖး, ယတဂၤအီၣ်နီၤခဲဖးလီၤနီၤ. မ့ၢ်ဝံၤဘျီန့ၣ် ယအဲၣ်ဒိးဃ့ဝံသးစူၤအရ့ဒိၣ်ဝဲဒၣ်ပပှၤကညီဖိ ဖီၣ်တၢ်စုကဝဲၤ ပှၤကညီဖိကီၢ်ပူၤကီၢ်ချၢ အဲၣ်လိာ်သးကွံလိာ်သး အ့ၣ်လိာ်သးကၠီၤက့ၤလိာ်သးတဂ့ၤနီၤ. ပတၢ်ကရၢကရိကိးဖုဒဲးဖီၣ်တကိးစု, ပပှၤကလုာ်ကိးဂၤဒဲးဖီၣ်တကိးစု မၤသကိးတၢ်မၤ, ပတၢ်ကမၣ်မ့ၢ်အိၣ်န့ၣ် ပျၢ်လိာ်သးတၢ်ကမၣ်, တၢ်ကီတၢ်ခဲမ့ၢ်အိၣ်န့ၣ် တဲလိာ်သးရှဲရှဲပျီပျီ, ဖီၣ်ဆၢမၤစၢၤကူမၤစၢၤလိာ်သး ကန့ၣ် အဲၣ်လိာ်သးကွံလိာ်သး ပာ်ဒ်သိးပုၢ်ဝဲၢ်, ပုၢ်မ့ၢ်လီၤဃံဝဲၢ်ဘီၣ်ထီၣ် ဝဲၢ်မ့ၢ်လီၤဃံပုၢ်ဘီၣ်ထီၣ်နီၤ. အဃိန့ၣ် တလိၣ်ခွဲးဆါပှၤကညီဘၣ်, အဲၣ်လိာ်သးကွံလိာ်သးမ့ၢ်လီၤန့ၣ် ဖီၣ်သ့ၣ်ပှၤကညီ တထံၣ်သ့ၣ်ပှၤကညီ ပယီၤသ့ၣ်ပှၤကညီ အဃိန့ၣ် ပဘၣ်သ့ၣ်ညါလၢပအီၣ်မ့ၤဝါဝါန့ၣ် ပမ့ၢ်အီၣ်မ့ၤဘၣ်ပသးမူအိၣ်ဒ်န့ၣ်န့ၣ် ပမ့ၢ်တအီၣ်ဘၣ်မ့ၤဘၣ်ပသးတမူ တအိၣ်လၢၤဘၣ်န့ၣ် ဘၣ်ဆိကမိၣ်တၢ်ကတိၤဖျၢၣ်န့ၣ် ပအီၣ်မ့ၤတမီတမ့ၢ်မ့ၤဖှံမ့ၤန့ၣ် ပာ်ပှဲၤဖျၢၣ်လၢပစူၤလၢ ပတနီၣ်နၤဘၣ် တၢ်တခါန့ၣ် သုဘၣ်က့ၤဃုလ့လၢ်ဂ့ၤနီၤ. အဃိန့ၣ် ယအဲၣ်ဒိး ယဟဲဃ့ဝဲဒၣ်ပှၤ သုးက့သၢဘ့ၣ်, သုးက့ယဲၢ်, သုးက့နွံ, သုးက့ဃု, သုးက့ဃုန့ၣ် ယဃုမၢဃုလ့လၢ်ဝဲဒၣ်လၢ ဝၤဂ့ၢ်ဝၤကျိၤ, သုးက့ယဲၢ်န့ၣ် ယအဲၣ်ဒိးဃုလ့လၢ်ဝဲဒၣ်လၢအဖိအဒံၣ်အဖိ အဖိအလံၤအဂ့ၢ်အကျိၤ ဒီးအကစၢ်ကျိၤ အကစၢ်ဂ့ၢ်, သုးက့နွံအီၤန့ၣ် ယအဲၣ်ဒိးသ့ဃ့ဝဲဒၣ်လၢဖုအသ့ၣ်တဖၣ်န့ၣ် ယကတဲသကိးဒီးနီၤ. သုးက့နွံဒုး ယဖးဟးဘၣ်ယဲနၤ မြကြီးငို ဖီတီၢ်နီၤ, ဝါကျံကျါ သာယာကုန်း ရွှေကုန်းနီၤ, လမ်းပွဲ ပန်းကျို ပီ လဲၤဝဲဒၣ် ကိးကၠူကိးနဲ ကိးဆ့ဘီ ကိးကသိၣ်န့ၣ် မ့ၢ်လီၤဒုး နူဝါဘၢ နူဝါဘၢ က့ၤလီၤဝဲဒၣ်လီၤဒုး ခိၣ်တဝီၢ် လ့ထံ စကၢၢ် သာယာကုန်း ကၣ်ကျါ ဆီဝဲနီၤ, ကွံဖးထီ ပံၣ်စခါ ပံၣ်စခါတီၤဆိ မ့ၢ်လီၤ မိၢ်နါပၢ်နါက့ၤဒၣ်ဖီဒိၣ်အူဘၣ်ယၤဒုး ယဟးဘၣ်ဘူၣ်ကလၢၤနီၤ တဝီမံၤကိးဘၣ်တလၢာ်ဘၣ်နာ်က့နီၤ, က့ၤကဒါဒီးဝဲဒၣ်ထီၣ်ဒၣ်လၢနိကွါ လၢတၢ်ဖီခိၣ်န့ၣ် ဖီတီၢ်တၢ်တဖၣ်န့ၣ်နီၤ က့ၤတၢ်တကျိၤန့ၣ် ယဟးကတၢၢ်တၢၢ်, မ့ၢ်လီၤဟဲက့ၤဒီးဝဲဒၣ်လၢကီၢ်ကရ့ၣ် လၢကီၢ်ကရ့ၣ် မ့ၢ်လီၤလၢ ခရုတု ခရုတုခံ ခရုတုခံ ခရုတုဖုပၢ်လၢ မၢ်အူတီ ဒီးယဟးဘၣ်လၢကၠီနီၤတၢ်ဘၣ်န့ၣ် က့ၤဝဲဒၣ် နူကဲနူကၠီၤ မၠါပတဲ က့ၤဟီၣ်ကဒါဒီးဝဲလၢ သာယာကုန်းန့ၣ် အိၣ်ခံသာယာကုန်းနၤဒီးသုးက့နွံန့ၣ် မ့ၢ်လီၤန့ၣ် က့ၤဟီၣ်ကဒါဝဲလၢ ထံဝၣ်ကျ့ ထံဝၣ်ဘျီ ထံလီၤသ့း က့ၤထီၣ်လၢပဝ့ၤဆၢဖိကိး ဟဲက့ၤလီၤကဒါဒီးဝဲလၢန့ၣ်တခီက့ၤယလီၤ တဝီမံၤဒီဒူၣ်နီၤ ယသးဖ့နီၣ်မံၤနီၤ သုးက့နွံန့ၣ် ယဟးယကိးပၠးတဝီမံၤဒီဒူၣ်ဒံးနီၤ က့ၤလီၤကဒါလၢန့ၣ်န့ၣ် ပတူးပတး နီၤ ကိးအံၤခုးကိးအံၤခၣ် ကိးကဲ ချၢၣ်တကိးက့ၤဒၣ်ဒ်န့ၣ် ပှၤတဝီမံၤဘၣ်န့ၣ်နီၤ ယဟးဘၣ်လၢကိးဖျၢၣ်ဒဲးတဝီဘၣ်န့ၣ် မ့ၢ်လီၤန့ၣ် နူကၠီဒီး အဝဲနူက့နူကၠီဒီးနီၤ နူက့နူကၠီဒီး ယဟးဘၣ်မ့ၢ်ဖးလဲၢ်နီၤ ယဟးဘၣ်ယလဲၤဘၣ် မ့ၢ်လီၤန့ၣ် အိၣ်ဒံးမးဝဲယတဝီမံၤအိၣ်တဖျၢၣ် ယကွဲးနီၣ်ဆါလဲၣ် အဟဲမၤဘူၣ်စ့လါတဘ့ၣ် ဆၢထၢၣ်ဆၢမၤဘူၣ်န့ၣ် အစ့တစးဘၣ်နီၤ ခွံမၢဘျဲၣ်ညါမး ထဲမၤဘူၣ်န့ၣ် အစ့န့ၣ်န့ၣ် ကိးဝဲဒၣ်လၢ နူကၠီ နူကၠီတဝီသ့ၣ်ယလဲၤဘၣ်နီၤ နူကၠီ ကိးကိးဝဲနူကၠီနီၤ သုးက့နွံနီၤ တၢ်ပၢ်န့ၣ် ယဟးဘၣ်ယဲနီၤ ယလဲၤဘၣ်နီၤ က့ၤလီၤဝဲဒၣ်နူဝါဘၢ က့ၤလီၤဝဲဒၣ်လၢအ့ဒူဒီး စ့ဘံဒီးဒီး တၢ်တဖၣ်န့ၣ် လီၤကတၢၢ်တၢၢ်နီၤ မၠါပျံၤဒီး က့ၤလီၤဝဲဒၣ်လၢ ဖးအါဒီး တၢ်တဖၣ်န့ၣ် သုးက့နွံတၢ်ပၢယဟးဘၣ်လၢကၠီနီၤ အဃိမ့ၢ်န့ၣ် ယဖးဟးဘၣ်ညါယသုးက့နွံနီၤ လၢဖုအသ့ၣ်တဖၣ်န့ၣ် အိၣ်ဟုလဲၣ်ဒီး ယတသ့ၣ်ညါဘၣ် ပှၤတဲအီၤဒီး အတဲဝဲဒၣ်အိၣ်ဝဲဒၣ်မၠးကၠံငိၤဖီလာ်နီၤ ယဆိကမိၣ်ဒၣ်မၠးကၠံငိၤဖီလာ်န့ၣ် ဟဲထီၣ်ဝဲန့ၣ် ကအိၣ်ဝဲဒၣ်လၢ အိၣ်ဝဲလၢဘွဲ လၢဘွဲမ့ၢ်န့ၣ် ကအိၣ်ဝဲလၢမၠးမုၢ်န့ၣ် အဖုသ့ၣ်တဖၣ်န့ၣ်နီၤ ယအဲၣ်ဒိးသ့ၣ်ညါဝဲဒၣ်ဖုသ့ၣ်တဖၣ်န့ၣ်နီၤ အိၣ်ဝဲ ယတဲပၠးသုနီၤ အိၣ်ဝဲဒၣ်လၢလၢဘွဲမ့ၢ်န့ၣ်နီၤ အိၣ်လၢဘွဲမ့ၢ်န့ၣ်လၢအိၣ်ဝဲဒၣ်လၢ မၠးကၠံငိၤဖီလာ်နီၤ အဝဲဖုသ့ၣ်အိၣ်တပၤနီၤ ယအဲၣ်ဒိးစံးကတိၤဒၣ်ဒီး မ့ၢ်ဝဲဒၣ်ဖုသ့ၣ်လၢ ပှၤသးပှၢ် ယအဲၣ်ဒိးတဲသကိးကဲန့ၣ်လီၤနီၤ ယအဲၣ်ဒိးဟဲတဲပၠးကမျၢၢ် ဝံသးစူၤနီၤ ယကိးပၠးနသုတဝီမံၤဘၣ် တမ့ၢ်သူၣ်ဟ့သးဟ့နသုမ့ၢ်ဘၣ် သူၣ်က့ၣ်သးက့ၣ်တမ့ၢ် ယပာ်လုၢ်ပာ်ပှ့ၤနသုတဝီ ယလဲၤဘၣ်န့ၣ်မ့ၢ်နီၤ ယလဲၤဘၣ် ယသ့ၣ်ညါဘၣ်တၢ်အဲၣ်တၢ်ကွံ ယဟးဘၣ်နသုတဝီ တၢ်အဲၣ်တၢ်ကွံတၢ်အိၣ်သးဒ်လဲၣ်န့ၣ် ယဟးဘၣ်န့ၣ် ယပာ်ဖျါထီၣ်မ့ၢ်လီၤဒီး ယအဲၣ်ဒိးလၢယဟးဘၣ်နသုတဝီ ယတထံၣ်ဖုသ့ၣ်တဖၣ်န့ၣ် ယလီၤတမံၤယနီၤ ယအဲၣ်ဒိးတဲသကိးဒီးဖုသ့ၣ်တဖၣ်န့ၣ်နီၤ မ့ၢ်ထံၣ်န့ၣ် စံးကျၢန့ၢ်ယၤနီတထံၣ်နီၤ တၢ်မ့ၢ်အီၤန့ၣ် အတၢ်ဆၢထံ ပစံးအဝဲ ယအဲၣ်ဒိးဃ့ဝံသးစူၤဝဲနီၤ လၢသုးက့ဃုအီၤဒုး တလိၣ်ကိးပၠးလၢၤဘၣ် သုးက့ဃုတဝီမံၤန့ၣ်နီၤ အဝဲတၢ် သုးက့ဃုအီၤဒုး ယကကိးပၠးနီၤ အဝဲဒၣ် အရ့ဒိၣ်ကဒၢဒီးဃိၣ်မး အတ့ပာ်ဝဲဒၣ်ဃိၣ်အမးတယၣ် အလုၢ်အပှ့ၤဒိၣ်ကတၢၢ်န့ၣ် ဃိၣ်တဖျၢၣ် အတ့ဘၣ်ဒၣ်လၢအစုနီၤ လၢညါန့ၣ် ယဆိကမိၣ်န့ၣ် ကဘၣ်မီၢ်လီၢ်အ့လီၤမး မ့ၢ်တဲပၠးယဲန့ၣ် သုကနၢ်ပၢၢ်လီၤနီၤ သုးက့ဃုန့ၣ် အဒိၣ်ကတၢၢ်မီၢ်လီၢ်အ့န့ၣ် အဃိမ့ၢ်န့ၣ် ကဲန့ၣ်လီၤနီၤ အဝဲ တဝီမံၤဒုး သုးက့ဃုဒုးမ့ၢ်ကိးဒီး ဒီဒူၣ် တၢ်ယအိၣ်သုးက့ဃုဒီး မ့ၢ်ယဟးတလံဘိတလဲၤယဲနီၤ မ့မ့ၢ်လၢ သုးက့ယဲၢ်ဒီး ယလဲၤဘၣ်ဝဲဒၣ်လၢတလးညၣ်တဝီ လဲၤဘၣ်ဝဲဒၣ်ကျဲမုၢ်ကပိာ်ကပၤဖးပူၣ်ဒီး ယဟးဘၣ်တၢ်ပၢ်န့ၣ်နီၤ မ့ၢ်လၢသထိၣ်ဘံလ့ဒီး ယဟးဘၣ်တပူၤယဲနီၤ ယဖးဟးဘၣ်ယၤယဲနီၤ ယညါဘီၣ်ဘီၣ်လီၤ မ့ၢ်ညီလ့ပ့ၤန့ၣ်န့ၣ် ကဲဝဲဒၣ်လၢမနုၤလဲၣ်နီၤ ညီလ့ပ့ၤန့ၣ် ကဲဝဲဒၣ်လၢမ့ၢ်သုးက့ခံ အသုးက့သၢသ့ၣ်ညါဘၣ်နီၤ ဟးဘၣ်ယဲနီၤ အဲၣ်ဒိးတဲဝဲပှဲၤန့ၣ်လီၤနီၤ ယက့ၤတဲဝဲဒၣ်လၢပိၢ်ထံးလၢပဒီပုၢ်ဝဲၢ်လၢမိၢ်ထံးတပၤနီၤ စိလီၤစဲန့ၣ် မထဲလီၤဝဲဒၣ်လၢဖျိးန့ၣ်ထီၣ်ပူၤဝဲလဲၣ် လၢဂၤယိာ်ယလီၤဝဲဒၣ် ဆၢချၢအဒူထီနီၤ ယမၤအီၣ်ယၣ်ဝဲဒၣ် ဆမၤဘူၣ် ဆီဆီမၤဘူးအနၢ်လၢနီၤ ယမုၢ်လၢ်ဖျၢၣ်ဖိစီၤဖိသၣ်ဖိ သ့ၣ်နီၣ်ဆါကိးဂၤဒဲး ဖျၢၣ်ဖိစီၤဖိခီပူၤခီချၢကိးဂၤဒဲး အိၣ်ဃိအိၣ်ဃီၤ အဲၣ်လိာ်သးကွံလိာ်သး လၢဂၤဒီးလၢဂၤ အဲၣ်လိာ်သးလၢဂ့ၤ လၢဂၤဒီးလၢဂၤ လီၤဆၣ်သးလၢဂ့ၤ လၢဂၤလၢဂၤဒီးဖံမံသးလၢဂ့ၤ လၢဂၤဒီးလၢဂၤသးဆၣ်လီၤသးလၢဂ့ၤ ကဲအီၤဖျၢၣ်မနုၤနီၤ ဟလီၤဆၢမၤချၢဆၢမၤအိၣ်ကိးဂၤလီၤ ယလီၤကျၢၤလီၤ ကနၣ်စဲးကစၢ်ကျိၤမး မၤကဲလၢနီၢ်သံ စဲးကစၢ်ကျိၤလၢနီၢ်သံ ခမျၢၢ်မးအဲၣ်ဘၣ်အဝဲဒၣ် ခမျၢၢ်မးအဲၣ်ဘၣ်အဝဲကိးဂၤမးလၢမွဲမွဲယၤ အခိၣ်ကၠိနီၤ ယမုၢ်လၢ်ဖျၢၣ်ဖိစီၤဖိအီကဲဂီၤအီဃုာ်ကဲဂၤနီၤ ဖျၢၣ်ဖံမံအိၣ် ဖျၢၣ်သးဆၣ်အိၣ် အိၣ်ဒၣ်ဝဲ မွဲ လၢနီၢ်သံယအီက့ၤအီယၣ်ဝဲဒၣ်နသုအဲၣ်သးကွံသးန့ၣ် ထီၣ်ပူၤဝဲသဲး အခါယိာ်ယမုၢ်လၢ်ဝဲဒၣ် ဘၣ်ဆၣ်လၢဖုသ့ၣ်နီၣ်ဆါကိးဂၤဒဲး ဘၣ်ဆၣ်လၢခမျၢၢ်ဒီးခီၣ်ဒီး အိၣ်ခီပူၤခီချၢအိၣ်လၢခီဒွဲၣ်ဖိအိၣ်သဲၣ်ခီမွဲအံၤ တတွဲးစုကိးဂၤဒဲး ဖုတတွဲးစု ဘၣ်မၤပသ့လၢဖု ဘၣ်မၤပသ့လၢဝဲ ဘၣ်မၤပသ့တၢ်ကၠီဖုခွါနီၤ အီၣ်ကၢ်အသးလီၤကျၢၤသး ဘ့ၣ်သိးဆနါသံ ဘ့ၣ်သိးဖုတတွဲးစု ဘၣ်မၤဘူၣ်မၤဆၢသး ဖုအ့ၣ်လီၤထံဖးဝဲဘူးဆူၣ်ထၢ ဝဲအ့ၣ်လီၤထံအဖုဘူးဆူၣ်ထၢ န့ၣ် အနၢ်လၢ အ့ၣ်အိၣ်ဒီးလၢဖုသ့ၣ်နီၣ်ဆါန့ၣ် သီးကဲနွဲၣ်ဘ့ၣ်ဒီး ဝဲဒၣ်ခီပူၤခီချၢ ထီၣ်ဖျၢၣ်ဖိစီၤဖိလၢပာ်နီၤ နသုအ့ၣ်အိၣ်ဃူအိၣ်ဃီၤနီၤ ဟးသၢထီၣ်ထံၣ်ခီနံၤ နံၤထံၣ်ဆး ဘၣ်နီၤလဲၣ်နီၤ အိၣ်ထီၣ် ဝံသးစၢ်န့ၣ်ကီး ဝံသးစၢ်န့ၣ် ယအီက့ၤအီယၣ်ဝဲအနၢ်လၢအဒူထီအဂၤဒူထီနီၤ အခါန့ၣ်နီၤ ဆၢဆူၣ်စိၤစိၤမ့ၢ်ဂဲၤထဲဒဲးဟၢ အနီၢ်ကစၢ်နီၤဂဲၤထဲအီၤ ဆၢဆူၣ်စိၤစိၤနီၤ မၤဖျီထီၣ် မၤဖျီထီၣ်နီၤ မုၢ်လၢ်လၢနသံလီၤဝဲဒၣ် မုၢ်လၢ်ဝဲဒၣ်လၢနဖျၢၣ်ဖိစီၤဖိအိၣ်ဃူအိၣ်ဃီၤ အဲၣ်လိာ်သးခးလိာ်သးလၢဃံ နီၢ်ထံ အ့ၣ်အိၣ်ဃူအ့ၣ်အိၣ်ဃီၤနီၤ ဟးဒီးပယီၤနီၤ လၢနံၤသံအိၣ်အ့ၣ်ဒီးလီၤဝဲဒၣ် လၢနၤယံၣ်သံအိၣ်အ့ၣ်နၢၤလီၤလီၤဝဲဒၣ် ဖုဖၢနီၤ အဆၢချၢနီၤ တီၢ်ဖိလၢတီၢ်ဖိနီၤ အခါယိာ်နီၤ ယဝဲဒၣ် မုၢ်လၢ်အီၣ်မၢအီယံၤက့ၤအီယၣ်ခမျၢၢ်ကိးဂၤဒဲးလၢနီၢ်သံ အနီၢ်ကစၢ်နီၤ အီက့ၤအီယၣ်လၢသံအီၤ အမၢလီၤယၢၤ အီမၢအီက့ၤအီယၣ်န့ၣ် ယအီက့ၤအီယၣ်ခမျၢၢ်ခီ အ့သံယၣ်လီၤ အ့ဂၢၢ်ယလုၢ်လၢဒုးမွဲ ယဂဲၤလီၤကျီတမီဆၢသံ နသံဆိကမိၣ်ဆိကမိၣ်လီၤ မနံၤနသံမဆိကမိၣ်ဖိသၣ်လၢဂၤလၢပျံၤလၢကၠီဝဲန့ၣ် မ့ၢ်ယလီၤထဲ မ့ၢ်ဝဲဒၣ် ဆၢလဒုးအ့သံယၣ်နီၤ အဂ့ၤအယံၤဒူထီၣ်နီၤ ဆၢလဒုးအ့အိၣ်ဃူအိၣ်ဃီၤအ့ၣ်ဂီၤနီၤ ဟးသၢဟးထံၣ်ခီသံမနံၤဖျဲ မစုမဘၣ်လီၤ ဟးထံၣ်ခီမအိၣ်ထီၣ် ထံထံၣ်ဆးဆးလီၤန့ၣ် န့ၣ် အဝဲဒၣ်လုၢ်ဒူထီၣ်အနၢ်လၢ အနၢ်နံၣ်နီၤ ယမၤအီက့ၤအါသးဆမၤဘူးနီၤ မူခိၣ်နီၤ ဆီၣ်ထွဲမၤဘူးဟးသီဖျၢၣ် ဆမၤဘူး ဘၣ်လူဆမၤဘူးအါမးန့ၣ် အနီၢ်လၢထံ နံၤထံလၢထံနီၤ ယအီက့ၤဝဲဒၣ်ဖျၢၣ်မနံၤလၢအမဲာ်လၢဖျၢၣ် ယလိၣ်ဘၣ်ဝဲဒၣ်ဖျၢၣ်မနံၤလၢဂၤ ယအီၣ်ဃုာ်ဘၣ်သးအီၣ်ဃုာ်ဘၣ်သးအကၢ အနၢ်လၢနီၤ အိၣ်ဝဲဒၣ်လၢ ခီလဲၣ် အိၣ်ဝဲဒၣ်လၢန့ၣ် အိၣ်ဝဲဒၣ်လၢ အနၢ်လၢယမၤလီၤဆူၣ်ဝံသီကဲယဲ အခါယိာ်နီၤ သီကဲယဲနီၤ ဆၢဆူၣ်စိၤစိၤအိၣ် ဘၣ်နီၤလၢယသ့ၣ်ညါဒၣ်ဝဲ ဆၢဆူၣ်စိၤစိၤအိၣ် ယသ့ၣ်ညါဘၣ်နီၤလၢပယီၤနီၤ ဂဲၤထီၣ်ဒၣ်သီကဲယဲသ့ၣ် ထီၣ်ဝဲလၢနံၤလၢၤဘၣ် မဒီးသးလံာ်ပျီ မဒီးသးန့ၣ် ဟးဖျၢၣ်ဖိစီၤဖိသီလၢၤဘၣ်ယိာ် အသံဒီးဝဲလၢနံၤဘၣ် ဖျၢၣ်မဒီးသးလံာ်ပျီ မဒီးသးဒီးသံအဒီးဖး ဒီးဝဲလၢနံၤဘၣ် ဘၣ်နီၤလၢအခါဘၣ်ယိာ် ဖျၢၣ်ဖိစီၤဖိဘၣ် အခါဘၣ်လၢဘၣ်သၢအီၤထံၣ်ခီ အခါဘၣ်လၢဘၣ်အီခီ မ့ၢ်ဧါ အခါဘၣ်အဃိကၠိနီၤ ဆၢဆူၣ်စိၤစိၤဂဲၤထဲအိၣ်ဒီး ဂဲၤထဲအိၣ်ဒီးဟီနီၤ အဝဲဒၣ်နီၤ ပယီၤအနီၢ်ကစၢ်ယလီၤကျၢၤလီၤမ့ၢ်ဧါ အဝဲဒၣ်ဖိဆိဝဲဒၣ်နီၢ်ခလးမုၢ်နီၤ နီၢ်ခလးမုၢ်ဆူၣ်တိၤဖဲပသ့လဲၣ် မုၢ်လၢနံၤခိၣ်နီၤ ပယီၤနီၤ ဘၣ်ဂဲၤထီၣ်ပၢၢ်လီၤအဃံလၢနီၢ်ခလးခီထဲဒီး ဟးဘၣ်လံၤခးအဝဲမ့ၢ် အသံဃံဒီးအသံနီၢ်ကစၢ်ဂဲၤပၢၢ်လီၤ အခါယိာ်ထိၣ်ဝဲဒၣ် ဟးဘၣ်ကူးသံ အသံဂဲၤထီၣ်သံ ဂဲၤထီၣ်သံ ဂဲၤထီၣ်သံ ထိၣ်ဘၣ်ခးသံ ဂဲၤထီၣ်သံ ပၢၢ်အီၣ်ဃံအီၤဒၣ် အဃိကၠိနီၤ အဃိကၠိနီၤ ယမၤလီၤသး ဆၢဆူၣ်စိၤစိၤဂဲၤထဲယီၤနီၤ ဟးဖျၢၣ်ဖိစီၤဖိကျါနီၤ ဆၢဆူၣ်စိၤစိၤမ့ၢ်ဂဲၤထဲအါထီၣ် မ့ၢ်ဂဲၤထဲအါထီၣ်နီၤ လီၤဝဲဒၣ်လၢထံ ဖျၢၣ်မ့ၢ်ဂဲၤခးနသံဒီးသ့ၣ်နီၣ်လံာ်ပျီမ့ၢ်ဂ့ၤ သ့ၣ်နီၣ်ဖးဒူမ့ၢ်ဂ့ၤ သံအံၤဖးဂ့ၤ နသံဘၣ်သးမဲနီတစူၤအံၤလီၤဝဲဒၣ် နသံဘၣ်သးမဲအဒူထီၣ်ဝဲဒၣ်ဖျၢၣ်ဖိစီၤဖိလၢအိၣ်ဃူဃီၤဘၣ်နီၤ နသံဘၣ်သးမဲဆၢလၢထံနီၤလီၤ ဖျၢၣ်ဖိစီၤဖိအံၤအိၣ်ဃူဃီၤနီၤ လံာ်ပျီဂဲၤဒၣ်ဝဲ ဆၢနီၤဂဲၤဒၣ်ဝဲ နသံဘၣ်သးမဲ အဝဲမၤမၤန့ၢ်အတၢ်လီၤက့ ဖဲဖဲနီၤ အဃိကၠိနီၤ ယမုၢ်လၢ်န့ၣ်နသံ ဆီၣ်ထွဲမၤဘူး အိၣ်ဃူအိၣ်ဃီၤ အဲၣ်လိာ်သးကွံလိာ်သး ဆဲးအဲၣ်ဆကွံအီကံဖျီထီၣ်နီၤထံစးန့ၣ် အီက့ၤအီယၣ်မၤဒူမးန့ၣ် အခါယိာ်နီၤ ဟဲဆိကမိၣ်ဝဲဒၣ်လၢအဝံၤဒီး အခါယိာ်နီၤ ဟးဖျၢၣ်ဖိစီၤဖိနီၤ ဆဒါကၠိနီၤမီၢ်မီၢ်နီၤ ဆဘါသးနီၤမီၢ်မီၢ် ဆက့ၤစၢၤနီၤမီၢ်မီၢ်လီၤ လိၣ်သးလၢဆဲးအဲၣ်ဆကွံ ပာ်ဒူလၢဂၤဒဲးလၢဂၤ ပာ်ဒူသးလၢဃံ ဘၣ်ကနီၤနီၤပာ်ဒူသး နယၢၤမွဲသဲးထံၣ် နမွဲသဲးထံၣ် မၤဘ့ၣ်နီၢ်သိးနီၢ်ဂၤအံၤန့ၣ် အီကံဘၣ်သးလံာ်မီၢ်မီၢ် ယိာ်ယူလူန့ၢ်ထိဟးဖု ယူလူန့ၢ်ဟးသီခိ ဖုဘီနီၢ်ဝဲလီၤ နယူသီကဲယဲနီၤ ဟးဖုဘီနီၢ်ယဲလီၤ ယလဲၤချဲးဒဲးဘၣ်နီၢ်ကစၢ် ယသ့ၣ်ညါဘၣ်နီၤလၢသီကဲယဲ ဆိအိၣ်သးနီၤ ကနဲဖုဘီမးကဲသီခိကျၢၢ်လၢဂၤမး လံာ်ဒီးဖုသးမီမီၢ်ဖျၢၣ်တ့ၢ်အီၣ်တၢ်ပၢၢ်န့ၣ်သံဒၣ်, လံာ်ဒီးဖုသးမီမီၢ်အီမီမီၢ် အိၣ်မီမီၢ် မ့ၢ်ဂီၢ်ခူဒံ မ့ၢ်ဧါ, လံာ်ဒီးခမျၢၢ်မီမီၢ်အီမီမီၢ် ခူနါဘ့ၣ်နီၣ်သိးအိၣ်နီၣ်အခိၣ်ကၠိ, ဟဲဖျၢၣ်ဖိစီၤဖိသ့ၣ် ကဲလၢနီၣ်သ့ၣ်ခမျၢၢ်သ့ၣ် အီကံၢ်သၢသးဘ့ၣ်နီၣ်သိး, ဆီလၢနီၣ်သ့ၣ်ဖျၢၣ်မနံၤ, သဲးထံၣ်လၢနီၣ်သ့ၣ်ဖျၢၣ်မနံၤ အီကံၢ်သၢသးဘ့ၣ်နီၣ်သိးန့ၣ်, ဟးဘၣ်မၤယူၤလူန့ၣ်အဒိ န့ၣ် လၢဖုဘီ, လၢသဲခီလၢကဲနီၤ ဟဲအ့ၣ်လီၤနီၤ အိၣ်လၢပှၤဂၤ လၢနီၣ်သ့ၣ်အိၣ်လၢပှၤဂၤနီၤ ယအကၠဲထီၣ် အိၣ်လၢဂၤလီၤ, ယအကၠဲထီၣ်ဖျၢၣ်လၢဂၤနီၤ, ယမကူးပျီသ့ၣ်မ့ၢ်န့ၣ် လၢသဲခီန့ၣ် လၢဂၤနီၤ ဝံသးစၢၤန့ၣ် ဝဲကၠီလၢဂၤ ယမကူးဖျီမ့ၢ်န့ၣ် ယဖံမံသးဆၣ်မ့ၢ် ယပာ်ဒူယီၤယီၤ ယယူၤနဲအခီခါလၢထး လၢမ့ၢ်ယလီၤလီၤဖျီဝဲ လၢနီၣ်သ့ၣ် ယလဲၤချဲးဒၢဝဲကဆးနီၣ်ကဆးပသဲးဝဲ, လၢနီၣ်သ့ၣ် ယမပာ်ဒူယီၤယီၤဖျၢၣ်လၢဂၤနီၤ အိၣ်လၢဂၤလီၤ. အဝ့ၢ်ဘၣ်ဆၣ်လၢစၢၤနီၤ အဝ့ၢ်မၤဘူၣ်လီၤဆ့န့ၣ်, ဖျၢၣ်မနံၤလီၤမၢ် ဖျၢၣ်မနံၤအီလ့ၣ်အီဒွးဆၢသဲး ဖျၢၣ်မနံၤလီၤဆကါဆကသဲး, မ့ၢ်ဧါ ဝ့ၢ်မၤဘူၣ်လီၤဆ့, ဘၣ်ဆၣ်လၢဆၢဘိဆၢဘၣ် ဝ့ၢ်ကဲဖၠးအံၤ, ဝ့ၢ်ကဲဖးအံၤ, အ့ၣ်ဂိဒီး အနီၢ်ကစၢ်ကလၢာ် အနီၢ်ကစၢ်မၤဘျီအံၤ, အနီၢ်ကစၢ်ကူးတဲာ်လံာ်ဘျီအံၤ အနီၢ်ကစၢ်ကူးတဲာ်မၤဘျီအံၤ အယီစးအီၤန့ၣ် ဘၣ်ဟဲလီၤလၢဖုသးမုၢ် အယီစးနီၤ ယပာ်ဒူယီၤယီၤ အယီစးနီၤ အိၣ်လၢဂၤ, ဘၣ်ဆၣ်လၢသီခူသီနါသ့ၣ်ဝ့ၢ်မၤဘူၣ်န့ၣ်, လၢခမျၢၢ်သ့ၣ်ဝ့ၢ်မၤဘူၣ် လၢမ့ၢ်ဖျၢၣ်ဖိစီၤဖိသ့ၣ်ဝ့ၢ်မၤဘူၣ်လီၤဆ့, ဒ်ဘျီဒီး နီၢ်ကစၢ်ကူးတဲာ်ဖၢဖၢနီၤဖံး ဒ့စၢၤဝဲနီၤ အီခံသးမၢ် အီလဲၤသး အီဖှိၣ်အီလံၤန့ၣ် မၤ, အ့ၣ်ဝဲဒီး ဖုကၠဲး လံာ်မၤဘၢမၤဘၣ်ဒီးဖုကၠဲး မ့ၢ်ဧါ, လၢနီၣ်သ့ၣ်ဝ့ၢ်မၤဘၢမၤဘၣ်ဖုကၠဲး ဖုကၠဲးပာ်ဒူလၢပာ်နီၤ မ့ၢ်ယဖုကၠဲးလီၤ, ယသံယါလီၤ. လၢနီၣ်သ့ၣ်လၢခမျၢၢ်အ့ၣ်သံယါဘၣ်သး ယအ့ၣ်လီၤနီၤ ဆဲးချဲးလၢဖျၢၣ်နီၤ ယဆိကမိၣ်ဒီးအမဲာ်နီၤန့ၣ် သ့မ့ၢ်သံယါလီၤန့ၣ် အမဲာ်ဒူမးလီၤ. လၢနီၣ်သ့ၣ်ဖျၢၣ်ဘၣ်ကနီၤ လီၤဆၣ်ဝဲယနီၤ ယလီၤဆၣ်နီၢ်ဆိဝဲ ယပာ်ဒူယီၤယီၤ လၢနီၣ်သ့ၣ်ယလၢမၤဖျီလီၤ ယလီၤလီၤဖျီမဲာ်ဘၣ်. ယမုၢ်လၢ်ဖျၢၣ်ဖိစီၤဖိဒီး အီကံသၢသးဘ့ၣ်နီၣ်သိး ကဲဘၣ်လၢကိးဂၤဒဲးစဲးန့ၣ် ဘ့ၣ်နီၣ်သိးလၢထံလီၤ. ဘၣ်ဟးဘၣ်ယူလူယူဒူန့ၣ်ဖျၢၣ်မနံၤ အသၢသးဘ့ၣ်နီၣ်သိးန့ၣ် နီၣ်လၢထံ ဖုဒံးပျံၤဒီးဒူဟီကတၢၢ်နီၤ ဘၣ်ယူလူ, ဘ့ၣ်သိးမူခိၣ်နီၤ ယလီၤဝဲဒၣ် အဝဲဒၣ်သီကဲယဲနီၤ, ဘၣ်ဆၣ်လၢခိၣ်နၢ်ဟးလီၤဖုဘီနီၤ ယူလူဒုန့ၣ်ကဲသိး ဘၣ်သဲခီဟးယူလူဒုန့ၣ်ကဲသိး, အမ့ၢ်လၢ အဝဲဒၣ်လၢ သီကဲယဲနီၤ ယလူဝဲဒၣ်ဖျၢၣ်လၢဂၤနီၤ အမ့ၢ်အယီစါယီၤ, ယလူဝဲယမၤချဲးဒၢဝဲဒၣ်ဖျၢၣ်သီကဲယဲလၢဖျၢၣ်မနံၤအယီ 70 ဘျဲၣ် 80 90 လၢယၤဘျဲၣ် ယမၤချဲးဒၢဝဲဒၣ် ယမၤချဲးဒၢဝဲဒၣ်ဖျၢၣ်သးစါနီၤ ယလူအိၣ် ယဘၣ်သးအီက့ၤ ဘၣ်သးအီကၠးဖျၢၣ်မနံၤအကၠါလၢဂၤ ဖျၢၣ်မနံၤအမဲာ်လၢဖျၢၣ်အကၠါ ယမၤသံအသးန့ၣ် နံၣ်ထံလၢထံဒီး မ့ၢ် မီၤကၠီလၢဂၤနီၤ အိၣ်ဒၣ်ယၤ အနီၢ်ကစၢ်အ့ၣ်လၢအိၣ်ဝဲလီၤနီၣ်သ့ၣ် မ့ၢ်ဝဲဒၣ် အလံာ်ယၤမၤဘၣ်အိၣ် အဖုခွါမၤဘၣ်အိၣ် အဖုခွါအံၤအလံာ်မ့ၢ်ယအ့ၣ်အိၣ်နီၤ ဆဲးဆူၣ်ဆူၣ်ဆူၣ်အိၣ်ကၢထီၣ်နီၤလီၤ ယသံယၤ န့ၣ် လၢသီကဲယဲနီၤ ယဆိကမိၣ်နီၤ အခါယနီၤ နီၢ်ကစၢ်လၢအိၣ်ဝဲလီၤနီၣ်သ့ၣ် အဖုခွါအလံာ်မၤဘၣ်အိၣ် ထိသီကဲယဲနီၤ ဘၣ်နီၤလဲၣ်နီၤ ယဒါဝဲပယီၤဂဲၤထီၣ်ဒီး မ့ၢ်ဝဲဒၣ်လၢယၤသူၣ်လၢပှၤနီၤဂဲၤထီၣ်နီၤ သ့ၣ်ထီၣ်လီၤ ဂဲၤလီၤနီၤ လၢမုၢ်လၢမုၢ်သ့ၣ် ခမျၢၢ်နီၤ လဲၤကၢလဲၤပၠးဘၣ်ထိၣ်ဘၣ်ထဲး ယသံယၤယဲသိးလံ မ့ၢ်ယအီၣ်ဃုသးမ့ၢ်န့ၣ် လီၤနီၣ်သ့ၣ်ဖျၢၣ်မ့ၢ်အီၣ်မ့ၢ်ယအီၣ်ဃုနီၤ ယမ့ၢ်အီၣ်ဃု ယဆံထၢဒ့စဲးအဂီၢ် န့ၣ် ဘၣ်လူဒူမးဆၢလၢထံနီၤ အဝဲအနဲလၢနီၤ ဝဲအီၣ်က့ၤဝဲဒၣ်ဖျၢၣ်ဖိစီၤဖိအိၣ်ဃိအိၣ်ဃီလၢထံ အနဲနံၣ်နံၣ်ထံနံၣ်ထံလၢထံနီၤ အီၣ်မ့ၢ်အီၣ်ဃုထဲးအီၣ်ဃုကဒၣ် အဝဲဒၣ်ဖျၢၣ်မနံၤအကၠါလၢဂၤနီၤ နီၣ်သီကဲယဲနီၤ အဝဲမသံယၤသးအဖုခွါစံ မသံယၤသးအလံာ်စံ အနီၣ်လၢထံ အနီၣ်လီၤ နံၣ်ထံလၢထံဒီးလၢသီကဲဃု သီကဲဃုဖျၢၣ်မနံၤယီ 80 ဝဲ ဖျၢၣ်မနံၤယီဘီကျီသံယၤဟ့ၣ်အီၤ ဘၣ်သံယၤလၢ 70 ဘျဲၣ် 80 90 လၢယၤ ဖျၢၣ်မနံၤလၢပှၤနီၤသံယၤလီၤ အတၢ်ပၢၢ်သ့ၣ်အိၣ်ယအိၣ် မ့ၢ်လူသးလၢနသ့အီၣ်ဃုလီၤ အနီၢ်ကစၢ်သ့ၣ်အိၣ်ချဲးဒၢယကိးနံၤလီၤ န့ၣ် နံၣ်ထံလၢထံဒီး ယမုၢ်လၢ်လၢနသ့ဆၢနီၤနီၤထံန့ၣ် အဝဲဒၣ်လၢထီၣ်ဖုဝဲလၢ သီကဲဃုလၢကဲနီၤ ဖျၢၣ်မနံၤယီစးလၢပှၤ ယဘၣ်သးချဲးဒၢသ့လီၤထံ ယမ့ၢ်အီၣ်ကၠးဝဲဒၣ် အဝဲနီၤ အလီအလး အိၣ်ဝဲဒၣ်သီကဲဃုခိၣ်ကၠိနီၤ ယမ့ၢ်သံယၤသး အိၣ်ဖျၢၣ်မနံၤသးစးလၢသီကဲဃုလၢခီ ချဲးဒၢယအ့ၣ်ဂိ ယမ့ၢ်ထဲးအီၣ်ကၠးဖျၢၣ်မနံၤလၢအဂၤအကၠိ န့ၣ် အသွါခူအိၣ်ထီၣ်သီကဲဃုနီၤ သွါခူအိၣ်ထီၣ်သီကဲဃုနီၤ ဖျၢၣ်မနံၤဂၤ အသွါခူအိၣ်ထီၣ်နီၤ မၤကလၢနီၤလဲၣ်နီၤလဲၣ်နီၤ လၢအဝံၤလၢခါနီၤ မၤကလၢနီၤလဲၣ်နီၤလဲၣ်နီၤ ဖျၢၣ်မနံၤလၢဂၤနီၤ အဖုအိၣ်နံၣ်ဂၤလီၤ အိၣ်ခိးချၢလၢဂၤ ခိးဒွဲၣ်ဖဲလၢဂၤ အိၣ်ခိးချၢလၢဂၤနီၤ မ့ၢ်အမုၢ်အခွါယသးနီၤ အိၣ်ဝဲဒၣ်လၢအင်္ဂလန်ခီကဲန့ၣ် ခိၣ်ကၠိနီၤ အနီၢ်ကစၢ်နီၤခါယနီၤ ဂဲၤထဲးလၢခိးဒွဲၣ်ဖဲယီၤ မ့ၢ်ဂဲၤထဲးသုးအီၤဖျၢၣ်ထံခီခီနီၤ အခိၣ်ကၠိနီၤ မ့ၢ်ဂဲၤထဲးတတွဲးစုအီၣ်မးလီၤ နသ့အိၣ်ဃိအိၣ်ဃီခါဘၣ်ယီၤလီၤဝဲဒၣ် ဆဲးဆူၣ်ဆူၣ်ဆူၣ် မ့ၢ်ဂဲၤထဲးနီၤ ခိၣ်ကၠိနီၤ အီၣ်က့ၤအီၣ်ယါဝဲဖးဒိၣ်န့ၣ် နီၤလၢထံ နံၣ်ထံလၢထံဒီး ယမသံယါဝဲသးဝဲဒၣ်လၢသီၣ်ကဲၤနွဲၣ်, ဘၣ်ဆၣ်လၢသီၣ်ကဲၤနွဲၣ်နီၤ ဖုအသးအိၣ်လပၤ အိၣ်ဝဲဒၣ်လၢ မၠဲၣ်ကၠံငိၣ်ဖီလာ် ဖုအသးလပၤနီၤ ယဘါသးချါဒၢဝ့ၢ် လၢခမျၢၣ်အိၣ်လၢသီၣ်ကဲၤနွဲၣ်နီၤ အ့ၣ်ဂၢၢ်ဆၢချၢလၢဒုးအိၣ်နသ့ ဖုအသးလၢနသ့ပာ်ဒူယီၤယီၤ အဒူထီအယီစးထီအိၣ်ဝဲသီၣ်ကဲၤနွဲၣ်ဖၢၣ်နီၤ ယမၤချါဒၢဝဲဒၣ် ဖုအသးလပၤနီၤ ယမၤအီၣ်ကၢ်ဝဲဒၣ်ဖျိမ့ၢ်လၢဖျိနီၤ ဖျိလဂၤမၤကလုၢ်နီၤ လၢလံၤခီလၢထးခီလၢအၢဖျိလဂၤနီၤ ယအ့ၣ်သံယါဆၢလဂၤနီၤ အဂဲၤအကၠူနီၤကဲအီၤ အဝဲအဂဲၤအကၠူယအ့ၣ်သံယါနီၤ ဒဲးလၢယအနီၢ်ကဆါဂဲၤထဲနီၤ ယမၤအီၣ်နီၢ်ခဲဖးဒၣ် အနီၢ်ကဆါတဲဆၢချါဒဲး အဝဲလူနီၤ ထဲးပိာ်ဒ့သးအ့ၣ်ဂီၢ်နီၤ ဒဲးဖျိးဖိစီၤဖိအိၣ်ဃူအိၣ်ဃီၤနီၤ ဟးသၢဂီၤထံၣ်ခီ န့ၣ်လီၤ ဒဲးကိၢ်လွဲကိၢ်ဖုၣ်သီၣ်ကိၢ်ဖုၣ် မ့ၢ်ခမျၢၣ်ကိးဂၤ ဖျိးဖိစီၤဖိကိးဂၤ အိၣ်ဃူအိၣ်ဃီၤဒဲး သီၣ်ကိၢ်ဖုၣ်အိၣ်ဃူအိၣ်ဃီၤဒဲး အဝဲအစၢၤ ဒဲးအဝဲအမ့ၢ်အသးအဖိကလၢာ်နီၤ အ့ၣ်သံယါဒီးနီၤ တထဲးပိာ်ဒ့သးနီၤ မ့ၢ်မ့ၢ်ဒဲးမ့ၢ်မံၤ ဥပမာမံလၢ ဟးဖိန့ၣ်မံၤလၢစုအီၣ်က့ၤလၢထွဲဖၢၣ်ပၢၢ် ဟးထၢၣ်ဒုထၢၣ်ဒုထၢၣ်ဒုယၤ ထၢၣ်ဒုအဝဲက့ၤအီၣ်မ့ၢ်ထၢၣ်ဒု က့ၤထၢၣ်မ့ၢ်ထၢၣ်ဒုဟးဂီၤဒီးနိလ့အဝဲကခၢလီၤမ့ၢ်ဧါ ဟးဘၣ်မၤသးဘ့ၣ်နီၣ်သိး ယမ့ၢ်ဂ့ၤအီၣ်က့ၤအီၣ်ယါဆၢချါလဂၤယီၤနီၤ တူမးန့ၣ် ယဂၢၢ်နီၣ်ထိလဂၤယီၤလီၤ လီၤနီၣ်ဒ်ယချါဒၢနီၢ်ကဆါဖးယါယီၤ ယသံယါဆၢနီၣ်မ့ၢ် လီၤပျါယဲမ့ၢ်ဧါ သံယါအီၣ်ကၢ်သံလီၤအံၤသိး လီၤနီၣ်သံလၢဖျိးသးစးနီၤ ဂဲၤလီၤပျါယီၤ အီၣ်မ့ၢ်ထီၣ်ဖျီထီၣ်အခါဘၣ်ယီၤ လီၤဖျီထီၣ်အခါဘၣ်ယီၤ ဆၢထိးသးဘၣ်ယီၤ လီၤနီၣ်သံအနီၢ်ကဆါလီၤဝဲဒၣ် မုၢ်လၢ်သးဖျိးဖိစီၤဖိအိၣ်ဃူအိၣ်ဃီၤနီၣ်ထံ ဖျိးဖိစီၤဖိလၢအိၣ်ဃူအိၣ်ဃီၤနီၣ် အဝဲယူၤလီၤအသးဘၣ်ထဲးအသးဘၣ် မ့ၢ်နသ့မတၤဖိသၣ်လဂၤလီၤကျီစၢၤ ဖိသၣ်လဂၤယိၤ ကဲစူးကျိၤနုာ်လၢမ့ၢ်ဝဲဟီ ယဆိကမိၣ်နီၤ မ့ၢ်မဘါကျိာ်ပိာ်လဲၣ် မ့ၢ်ဘါကျိာ်ဖုစီၤဘၣ်အူကၠံခီဧါ မ့ၢ်မဘါကျိာ်ဖုတၢ်မဲခီဧါ မ့ၢ်ဧါ သံယါအံၤန့ၣ် အမ့ၢ်ပသံလဲၣ် အတၢ်ပၢပသံလဲၣ် ယတ့ပျီယလီၤပျါ လီၤနီၣ်သံဖျိးဒါလၢပှဲၤလၢပှီၤယီၤဖျိးမနံၤ နသံဒါကျိာ်လီၤ အမၤသးဘ့ၣ်သိးဆဖျိးလီၤဖျိးနီၤ ကဲကျိာ်လီၤ လီၤနီၣ်သံ မ့ၢ်အံၤဟီ ဖျိးကၢ်နါလဂၤလီၤ လီၤလီၤသံနံၤဒ်လၢထံဖျိးသးစးလီၤဆိဝဲအံၤ မ့ၢ် ဆစိစိစိအ့ၣ်ဂဲၤထဲနီၤ မ့ၢ်ဂဲၤထဲလၢဆဖျိးကျါန့ၣ်လီၤဝဲဒၣ် ခိၣ်ကၠိနီၤ အမၤသးဘ့ၣ်လၢတကျၢၤလီၤခီဝဲ အဝဲခါအံၤနီၤ ထံၣ်ဆးလီၤလီၤနီၤသံနီၤ မုၢ်လၢနံၤဃိနီၤ လီၤဝဲဒၣ်ယအီၣ်ကၢ်နံၤထံလၢထံ ဖျိးဖိစီၤဖိမနံၤထံၣ်ခီမနံၤ အခါဘါယီၤအဘါယီၤ ခိၣ်ကၠိနီၤ အခါဘါယီၤ လီၤဝဲဒၣ် ခါဘါလီၤနီၤသံမယါနီၤ ပံဖျိးဖိစီၤဖိအ့ၣ်လၢဃူအိၣ်ဃီဝဲနီၤ ဖျိးဖိစီၤဖိအ့ၣ်အိၣ်ဃူအိၣ်ဃီနီၤ လၢနၤယံၢ်သံအိၣ်အ့ၣ် ဘါသးဒီးသးဒီးနံၤလီၤ လီၤနီၤသံမုၢ်လၢနံၤဃိနီၤ မဘါဂိၤဝဲဒၣ်လၢသီၣ်ကဲၤလံၤ လၢသီၣ်ကဲၤလံၤနီၤ မ့ၢ်ဂိၤဝဲဒၣ် ဆဒိးနီၤ မထဲးဂိၤဝဲဒၣ်လၢဒၢးဖၢၣ်သီၣ်ကဲၤလံၤဃီဘီၣ်ဒၣ်ဒီးဒၢးမ့ၢ်ယါ မထဲးဂိၤဝဲဒၣ်လၢနီၤ မ့ၢ်အနီၢ်ကဆါနီၤခါအံၤနီၤ လၢအိၣ်သီၣ်ကဲၤလံၤဒဲးဘၣ် အိၣ်ခီလဲၣ်အိၣ်ခီလဲၣ် ထိၣ်ယသံယါဒံး လီၤဆလီၤဂီၢ်လီၤပျါမစံး ယဂဲၤအီၣ်က့ၤအီၣ်ယါဝဲခမျၢၣ်န့ၣ် မ့ၢ်ခိၣ် သီၣ်ကဲၤနွဲၣ်ဖၢၣ်သံ ယကဲဝဲတဝီဘိမလီၤဆံန့ၣ် သီၣ်ကဲၤဃုာ်သဲး အိၣ်ဝဲဒၣ်ယမုၢ်လၢ်လၢသီၣ်ကဲၤယဲၢ် ဖျိးသးစး သီၣ်ကဲၤဃုာ် ဖျိးသးစး သီၣ်ကဲၤနွဲၣ်ဖုအသးန့ၣ် ယမၤချဲးဒဲးဝဲသးဖျိးမနံၤသၢဂၤနီၤ ယမၤအီၣ်ဃုာ်လံလီၤဝဲဖျိးမနံၤဂၤအဂၤကၠိနီၤပံ ယမသံယါသး ယလဂၤသ့ၣ်မ့ၢ် ယအ့ၣ်သံယါနီၤ ခမျၢၣ်သံယါလီၤ ဟဲအ့ၣ်သံယါအ့ၣ်လူၤဂိၤနီၤ ဟဲထဲးလီၤပျါဒၣ်နီၢ်ကဆါန့ၣ် နီၢ်ကဆါထဲးဆိကမိၣ်ဝဲဒၣ်နီၤ ဘါလၢဘါနီၤ အထီၣ်အထါ အ့ၣ်အိၣ်နီၤ ဆဲးအနဲအကွဲးလၢသးသ့ၣ်အ့ၣ်အိၣ်နီၤယၤ ဟးမၤကလၢနံၤကိးမံၤလီၤ အခိၣ်ကၠိနီၤ အလိၣ်ဒူထီနီၤန့ၣ် လီၤနီၤသံ ဘါကနီၤနီၤနီၤနသ့ၣ် မၤသမိုင်းသၢဂီၤထံၣ်ခီလၢနံၤဝဲ မွဲသမိုင်းမ့ၢ်အ့ၣ်ဟီ ဆဲးလၢဒုးမွဲသမိုင်းမ့ၢ်အ့ၣ် နီၢ်ကဆါကိးတဲလီၤ မသံယါသးအကၢ်သးလီၤ အမၤဖျိးမနံၤလၢဂၤနီၤ လၢအဝံၤနီၤ မၤကလၢနီၤလဲၣ်နီၤ ဖျိးမနံၤလၢဂၤနီၤ မၤကလၢနီၤလဲၣ်နီၤ ဟးမသံယါသးဆဲးလၢထံနီၤလီၤ အခိၣ်ကၠိ ယဆိကမိၣ်နီၤ နသ့ၣ်သံယါလီၤန့ၣ် ဟဲလီၤဆဲးချဲးဘ့ၣ်နီၤသိးနီၤ ဆဲးဆူၣ်စိၤစိၤလၢအဝံၤဟးဖျိးဖိစီၤဖိဂီၢ် ဆဲးဆူၣ်စိၤစိၤအိၣ်ဒီးဟဲနၤပၢ်တံၢ်ယံၤမ့ၢ်ဧါ အခါအံၤနီၤ ဆဲးဆူၣ်စိၤစိၤမ့ၢ်ဂဲၤထဲးနၤလီၤဝဲဒၣ် လ့ၤပျီၢ်ဂ့ၤ အဝဲဒၣ်သံမ့ၢ်ဂ့ၤ အဝဲဒၣ်ပယီၤနီၤမၤကၢဟီၣ်ကိးမံၤကိးစ့ မ့ၢ်လီၤနီၤသံ ပယီၤနီၤမၤကၢဟီၣ်ကိးမံၤကိးစ့ ကၢဟီၣ်လီၤနီၤသံကၢသံ ဘၣ်ကတီၤအ့ၣ်ဖျိးဖိစီၤဖိ အ့ၣ်စ့လီၤန့ၣ် လီၤဝဲဒၣ်ဘ့ၣ်နီၤသိးလၢထံ အခိၣ်ကၠိနီၤ ယမုၢ်လၢ်လၢထၣ်ဖိဝဲလၢ ဖျိးဖိစီၤဖိတကိးဂၤဒ်န့ၣ် နသ့ၣ် အိၣ်ဃူအိၣ်ဃီ အဲၣ်လိာ်သးကွံလိာ်သးလၢဃံ ဒီးဖိတတွဲးစု ဒီးကုၢ်လွဲကိးဖု ဒီးသီၣ်သဲး တတွဲးစုအိၣ်ခိးဒွဲၣ်ခိးချၢအိၣ်ခိး ကိးဂၤဒ်န့ၣ် တတွဲးစုအ့ၣ်ဃိနီၤ ဟးမၤတတွဲးစုယလီၤကျၢၤလီၤ လၢ်လၢဘၣ်ယအိၣ်မ့ၢ်ဝဲဒၣ်လၢ်ဒူလၢ်ထီမုၢ်နံၤဂ့ၤမုၢ်နံၤသီ မ့ၢ်ဝဲဒၣ်ဟးဖျိးဖိစီၤဖိလၢဘၣ်ယွၤလီၤခီနီၤ ဆဲးဆူၣ်စိၤစိၤမ့ၢ်ဂဲၤထဲးဒ်ဟဲ မ့ၢ် ဆလုၢ်မီဘၣ်မွဲ ဆကွံမ့ၢ်ဂဲၤထဲနီၤ ယိၤခါယိၤဖျီထီၣ်ယီၤမွဲ, ဆတီဆလိ ဆဃံဝဲဒၣ် ဆဆူဆူ မုၢ်နံၤဒူမုၢ်နံၤထီၣ် လါဒူလါထီၣ် လါ န့ၢ်ဒူန့ၢ်ထီၣ် အခါဘၣ်အခိၣ်ကၠိမ့ၢ်ဂဲၤထဲနီၤ ဂဲၤထဲယီၤအခါယိၤဒၣ်, ယဂဲၤဝဲယီၤလၢကဲလၢကဲလၢယဲ အခါယိၤနီၣ်ဖျီထီၣ်ယီၤအခိၣ်ကၠိနီၤ ယဂဲၤလီၤပျးခမျၢၢ်ဘ့ၣ်နီၣ်သိး ယဂဲၤက့ၤအီၤယါန့ၣ်, အခါဃိနီၤ အိၣ်နီၣ်မ့ၢ်န့ၣ် ယအီက့ၤအီၤယါဝဲခမျၢၢ်ဘ့ၣ်နီၣ်သိး, လၢနီၣ်သ့ၣ်ကဆါအံၤဂဲၤနီၤ မလီၤညါကဲစူးကနိပံပံဒီး ဘ့ၣ်နီၣ်သိးန့ၣ် အိၣ်မီဆိကျဲကိးဂၤဒဲးန့ၣ် တၢ်ဖိဝဲ ယဂဲၤအီက့ၤအီၤယါစၢ်လၢဂၤယိၤ ဘ့ၣ်နီၣ်သိးန့ၣ် အိၣ်မီဆိကျဲန့ၣ်, ဘၣ်ဆၣ်လၢဆၢဒီးဆၢယါနီၤ အိၣ်လၢနီၣ်သ့ၣ် အီဆၢမၤဆၢ လၢနီၣ်သ့ၣ်ယမလီၤသးလီၤခဲတီန့ၣ်, အဝဲဒၣ်လၢနံၤအိၣ် ဆၢမၤဆၢနီၤ ဂဲၤကဒါဝဲအိၣ်နံၤထံဒဲးန့ၣ်, ယသးနီၣ်န့ၣ် လၢယကလၢယိယိ ယအီထၢၣ်ပၢဆီၣ်နံၤလၢလီၤဒံးဘၣ်န့ၣ် ယအီထၢၣ်ဝဲလၢနံၤယိနီၤ ယကလၢယိယအီထၢၣ်ပၢဆီၣ်လၢနံၤ နံၤဝဲဒၣ်လၢမၢ်နံၤမၢ်သၢမၢ် နံၤဝဲဒၣ် ပၢဆီၣ်နီၤ ပၢဆီၣ်နီၤ နံၤဝဲဒၣ် သၢမၢ် လံမၢ်န့ၣ် လံမၢ်ယဲၢ်ဖီ လံမၢ်ယဲၢ်ဖီလၢနံၤဒံးဘၣ် လံမၢ်ယဲၢ်ဖီ လံမၢ်ဃိဖီန့ၣ်, ပၢဆီၣ်နီၤနံၤလံမၢ်ဃုဖီ လၢယကလၢယိလၢအပျ့ၤနီၤ ဖျၢၣ်ဂဲၤမၤဘၢဘၢယဝဲကၠီလူၤသးထူအဂီၢ်နီၤ လၢမၢ်ယဲၢ်ဖီလၢနံၤယိန့ၣ် အဝဲဒၣ်စံးမၤဘၢဝဲဒၣ်ကၠီၣ်မဲနီၤ ကၠီၣ်မဲလၢမၢ် ယဝဲနီၢ်မုၢ်လၢဂၤ လၢမၤဖျီမ့ၢ်ဂ့ၤ ဂဲၤမၤဘၢလၢမၢ်ဒီး ဝဲလၢနံၣ်ဂၤနီၤ ထီၣ်သိးနံၣ်ဂၤ ဂဲၤမၤဘၢဝဲဒၣ်လၢမၢ် လၢဂၤယဲၢ်ဖီယဲၢ်ဖီ, အဂီၢ်ယဖုမုၢ်နီၢ်အိၣ်လၢဂၤလၢအီကံဖျီမ့ၢ်ဘၣ်န့ၣ် အသ့မၤဘၢဝဲဒၣ်ယဲၢ်ဖီန့ၣ်, လၢနံၤပၢဆီၣ်ဂဲၤဝဲဒၣ်စးလဲၣ်နီၤ ပၢဆီၣ်ဂဲၤဝဲဒၣ်သၢမၢ် နံၤမၢ်ယဲၢ်ဖီန့ၣ်, လၢယကလၢယိလၢပၢ်ယိခဲမုၢ်ခိၣ်မး ယမ့ၢ်ကူးဖျီမ့ၢ်န့ၣ် အခါနီၤ ယကူးဖျီမ့ၢ်ဒံး အဝဲဒၣ်ယသၢဒ်အံၤန့ၣ် လၢသီးကဲယဲၢ်နီၤ ယသၢလၢနံၤ ယသၢဝဲသီးကဲယဲၢ်နီၤ ယဲၢ် နွဲၣ်မၢလၢဖီနံၣ်ဆံဘးန့ၣ်, လၢမုၢ်ပျီကၠီမုၢ်ပျီအီက့ၤ ဆမၤဘူးလါထးအီၤန့ၣ် ယသၢဖဲအဝဲလၢနံၤယဂိၤယီၤန့ၣ်, အိၣ်ဆူၣ်လၢစၢ်န့ၣ် မလီၤသးဘ့ၣ်နီၣ်သိး ဒီပုၢ်ဝဲၢ်အိၣ်ဆူၣ်လၢကီနီၤ တဟါညါန့ၣ် ယအဲၣ်ဒိးတဲဝဲဒၣ်တၢ်မၤစၢၤန့ၣ်နီၤ, လၢယတၢ်မၤယိန့ၣ် ယထၢန့ၢ်ဝဲဒၣ်လၢ 4 မၢဘျဲၣ်နီၤ အဝဲဒၣ် 3 မၢ 4 မၢဃိးပီၢ်နီၤ, အဝဲတနံၤအံၤ တၢ်မၤယိ 4 မၢဃိးပီၢ် ယထၢတလၢာ်ဒံးဘၣ်နီၤ တၢ်ပပှၤကညီတဂၤခံဂၤလီၤ အိၣ်လၢဝါဃံလဲၤလဲၤလီၤ ဝါဃံမၤစၢၤတဂၤခံဂၤနီၤ. ခံထံၣ်တထံၣ်ဒီးန့ၣ် ယအဲၣ်ဒိးတဲဝဲဒၣ်လၢအပျ့ၤန့ၣ် ဟဲမၤစၢၤဝဲပကၠီလူၤသးထူအဂီၢ်န့ၣ် တမၢယဲၢ်ပီၢ်နီၤ ယနီတဂၤန့ၣ် တပာ်ဖျါမံၤဘၣ်နီၤ, မၤစၢၤဝဲဒၣ် တမၢလၢအကိးမုၣ်ခံဂၤန့ၣ် ပီလီၤသးလီၤတဂၤယဲၢ်ပီၢ်န့ၣ် မၤစၢၤဝဲဒၣ်တမၢ, ဒီးမ့ၢ်ဒီးလၢယဒ့မုၣ်တဂၤတပာ်ဖျါမံၤ မၤဘူၣ်ဝဲယဲၢ်ပီၢ် လၢကၠီၣ်မဲန့ၣ်တမၢနီၤ ဝဲကၠီၣ်မဲန့ၣ် မၤဘူၣ်ဝဲဒၣ်သုးယဲၢ်ပီၢ်, ကၠီလူၤသးထူအဂီၢ်န့ၣ် ယဲၢ်ပီၢ်, လၢမ့ၢ်ဝံၤလီၤဒီးလၢ ယနီတဂၤမၤဘူၣ်န့ၣ် ကၠီလူၤသးထူအဂီၢ်တမၢ ဒီးတကိးမုၣ်တဂၤယဲၢ်ပီၢ်ယဲၢ်ပီၢ်, ဒီးယဒ့မုၣ်တပီၢ်နီၤ က့န့ၣ်န့ၢ်ပှဲၤန့ၣ်နီၤ, န့ၢ်ပှဲၤန့ၣ်ဝံၤလီၤန့ၣ် လၢယတဲအိၣ်တဘျီန့ၣ်နီၤ က့န့ၣ်န့ၢ် 22,002 ပီၢ်န့ၣ်နီၤ, 22,020 န့ၣ်နီၤ, အဝဲကဲဝဲဒၣ်ယလဲၤ က့န့ၣ်တနံၤညါယသၢလၢာ်လံနီၤ, က့ 20,000 ဘျဲၣ်န့ၣ်နီၤ ယသၢဝဲဒၣ်လၢာ်လံအဃိမ့ၢ်န့ၣ် ယသၢဝဲဒၣ်ဃုလၢာ်န့ၣ်ဒီး ယတဲပၠးနသုလီၤ အိၣ်တနံၤန့ၣ် သၢပၠးပှဲၤန့ၣ်ပှဲၤန့ၣ်, အခါန့ၣ် တနံၤညါန့ၣ် တၢ် 70,000 တပီၢ် 71,020 န့ၣ်နီၤ ယသၢဝဲဒၣ်လၢ သုးက့ယဲၢ် မ့ၢ်ဒၣ်လၢလၢာ်မုၢ်ပျီ ကၠီၤမုၢ်ပျီ မ့ၢ်လၢသုးဒ့လွံၢ်ဂၤဒီးယသ့ၣ်ညါဘၣ်နီၤ, လၢလၢာ်မုၢ်ပျီ ကၠီၤမုၢ်ပျီ တၢ်လီၢ်မ့ၢ်ဝဲဒၣ်လၢ လၢာ်မုၢ်ပျီ ကၠီၤမုၢ်ပျီ ဘူးသးဒီးသုးက့သၢန့ၣ်နီၤ, တၢ်ဘၢၣ်စၢၤန့ၣ် ဒုၣ်ဒါဟိးထီဘိအဃိမ့ၢ်န့ၣ် ဖိဒံဖိသၣ်အတၢ်အီၣ်ပှ့ၤနီၤ ယသၢန့ၢ်အီၤ 70,000 တပီၢ် 20 ဘးနီၤ, အဃိမ့ၢ်န့ၣ် ယကတ့ၢ်ဖျါန့ၢ်သုဘၣ်စဲးနီၤ, မုၢ်တနံၤန့ၣ် ပဒီပုၢ်ဝဲၢ်လၢန့ၣ်ခီက့ၤန့ၣ် မ့ၢ်အီၣ်တၢ်ဖံးတၢ်မၤ မ့ၢ်ပှ့ၤအီၣ်တၢ်ဒိးတၢ်လၣ် မ့ၢ်ပှ့ၤအီၣ်တၢ်သူတၢ်သၣ်န့ၣ် အဝဲပှ့ၤအီၣ်မိၢ်ထူ လၢခွါသ့ၣ်မနုၤန့ၣ် ကသံၣ်ကပၤန့ၣ် အသ့ၣ်ကဒိးန့ၢ်ဝဲတၢ်ဂီၤတၢ်ဖီၣ် အသ့ၣ်ကမၤဒၣ်တၢ်စံးဘျုးစံးဖှိၣ်တၢ်ဂီၤတၢ်ဖီၣ်န့ၣ် ဟဲသၢဘျီန့ၣ် ယကတ့ၢ်ဖျါန့ၢ်သုတတီၤ, မ့ၢ်ဒၣ်လၢတၢ်လီၤတံၢ်လီၤဆဲး ဘၣ်နီၤနီၤ သုကဆိကမိၣ်လၢယလံၣ်အီၣ်တၢ်သၢသၢလီၤနီၤ, သၢဘၣ်စဲးသၢဘၣ်စဲးလီၤ, မ့ၢ်သၢပှၤသုးဖိတုၤဝဲတတုၤဝဲန့ၣ် သုဘၣ်သးသ့ၣ်ညါနီၤ. အတၢ်မၤစၢၤန့ၣ် အကဟဲဖျါန့ၣ် ခဲမုၢ်အိၣ်ဒီးဒုးနီၤ တၢ်ဂီၤတၢ်ဖီၣ်န့ၣ် ကအိၣ်တ့ၢ်ဝဲဒၣ်လၢ ပကၠီဒိၣ်အိၣ်နီၤ, ကၠီဒိၣ် KNU အိၣ်န့ၣ် ကအိၣ်ဝဲတမံၤနီၤ, လၢသုးက့ဃုခီၣ်ဖံးန့ၣ်တမံၤ, အခါအံၤန့ၣ်ဒီး လၢသုးက့လၢမ့ၢ်ဘၣ်ဆၣ်လၢ ကၠီလူၤသးထူအိၣ်ဒံးသၢဝံၤလံနီၤ, အဝဲကၠီလူၤသးထူကွဲးလံန့ၣ်သုထံၣ်လီၤ, 50,000 သၢဝံၤလံလၢအဒ့ဖိန့ၣ် လၢအဒ့ဖိန့ၣ်နီၤ, အဒ့ဖိသ့ၣ်သၢ 50,000 တၢ်စံးဘျုးစံးဖှိၣ် ယကသၢအါထီၣ်ဒံး အဒ့ဖိအိၣ်န့ၣ်ဝံၤလံနီၤ, ယကသၢဘၣ်သၢသုးက့လွံၢ်အိၣ်ဒံး, သုးက့လွံၢ်, သုးက့လွံၢ်န့ၣ် ကက့ၤဒီးသုးက့ခံ သုးက့သၢနီၤ, အဃိန့ၣ် သုးက့သၢတၢ်ဆဲးကျိးအိၣ် လၢသုးက့ခံတၢ်ဆဲးကျိးတအိၣ်ဒံးဘၣ်နီၤ, အဃိန့ၣ် ကလဲၤကဒါတတီၤတတီၤ, ယသုးက့နွံဘ့ၣ်န့ၣ် ယမ့ၢ်မၤစၢၤအါမ့ၢ်ဝံၤမး ယဝဲကၠီ တမ့ၢ်ယမၤစၢၤတမ့ၢ်ဘၣ် ကဲဝဲဒၣ်ကမျၢၢ်မၤစၢၤန့ၣ် ယလဲၤသၢန့ၣ်ကမျၢၢ်ယဲနၤလီၤ. ယဖီၣ်တကိးကၠူတန့ၢ်ဘၣ်ဒီး န့ၢ်ဒီးသုးက့ခံတဘ့ၣ်လီၤ လၢသုးက့ဃၣ်ဃၢၤယဖီၣ်န့ၢ်လၢာ်လံနီၤ. အဃိမ့ၢ်န့ၣ် ယအဲၣ်ဒိးတဲဝဲကဲန့ၣ်လီၤနီၤ လၢတၢ်ကရၢကရိဒီး ယဟးတဲတကိးဒၣ်ဒီး တဘျုးဂၤယဲၢ်လံနီၤ. အဝဲတၢ်သူတၢ်ပူၤ ပပှၤကညီဒုးခါဒုး ပမ့ၢ်တဲဒုး အဲၣ်လိာ်သးကွံလိာ်သးဒုး ဖးအဲၣ်ညါယဲနၤ ဖးဃူညါယဲနၤ ယတူၢ်အီၣ်နၤအီၣ်လၢကနဲၣ်ထံကီၢ်တၢ်တဘျ့န့ၣ် ယတူၢ်အီၣ်နၤအီၣ်ဝဲဒၣ်ထီဘိလီၤ တၢ်ဘၣ်မနုၤလဲၣ်န့ၣ် ယသ့ၣ်ညါဝဲဒၣ်လၢ ပပှၤကညီတၢ်အဲၣ်တၢ်ကွံ တၢ်တီတၢ်လိၤတၢ်ဃံတၢ်လၤန့ၣ် တၢ်မ့ၢ်တၢ်တီန့ၣ် ဟဲဖျါထီၣ်ဖီၣ်တကိးစုအဲၣ်လိာ်သးအဃိမ့ၢ်န့ၣ် ယသ့ၣ်ညါမးနီၤ. ကနဲၣ်ထံကီၢ်တၢ်တဘျ့န့ၣ် လၢပှဲၤ ဒီးမုၢ်ကီးယတဲန့ၣ်နီၤ အဝဲယလိၣ်ဘၣ်ဝဲဒၣ်တၢ်မၤစၢၤလၢဃုဝဲဒၣ်ပှၤမံၤပှၤသၣ်ဝဲတဂၤန့ၣ် ဂ့ၢ်ကျိၤယလိၣ်ဘၣ်နီၤ. ဟဲတဲပၠးသုကဲန့ၣ်လီၤနီၤ. အိၣ်ဆူၣ်လီၤစၢ်န့ၣ် မုၢ်ဆူၣ်တိၤဝ့ၢ်ထီၣ်ဖုဝဲဒီး သီဖျိလၢစီၤလကဲန့ၣ် လၢဖျိးကီၢ်န့ၣ် ဆီၣ်ထွဲမၤဘူၣ်ပဲဆီ ဆီၣ်ထွဲမၤဘူၣ်ဟီသီဖျိ ကဲဘၣ်လၢကိးဂၤဒဲးစဲး အိၣ်ဃူအိၣ်ဃီၤ ကဲဘၣ်လၢကိးဂၤဒဲးစဲးန့ၣ် ကဲပဒီပုၢ်ဝဲၢ်ကိးပူၤချၢ ပုၢ်ဝဲၢ်နီၢ်ကၠီသရၣ်မၤဖံဖုမုၢ်ဂၢ်ဖါတံၢ် ဖိသူၣ်ဘီၣ်သးစၢ်နီၤ ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ် ပဆူၣ်တီၤန့ၣ် ပကီၢ်သူလ့ၤဂီၢ်နီၤ သုးမုၢ်ဒိၣ်ဂီၢ် ပသုးမုၢ်ဒိၣ် ကီၢ်သူလ့ၤဖိ လဲၤတၢ်မဲာ်ညါဘၣ်န့ၣ် ပဝဲဒၣ်တၢ်ဖီၣ်တၢ်နး ပသုးမုၢ်ဒိၣ်တၢ်မ့ၢ်တၢ်တီ သူၣ်ဒူသးဒူ သူၣ်ဆူၣ်သးဆူၣ် လဲၤတၢ်မဲာ်ညါဘၣ်န့ၣ် ပဝဲဒၣ်တၢ်ဖီၣ်တၢ်နး ပဝဲတၢ်ကီတၢ်ခဲ ပဝဲတၢ်ခိၣ်ဆူၣ်ခိၣ်နၢ် ပဝဲချံပှၤသၣ် ဘၣ်ဆၣ်လၢထံကစၢ်သ့ၣ်ကစၢ် ဝါကစၢ် ကဝီၤကစၢ် ဟံၣ်ကစၢ်ဃီကစၢ် နီၢ်ခိနီၢ်သး နီၢ်ခိန့ၣ်သးမံ နီၢ်ကီၢ်နီၢ်မံ ကွၢ်ထွဲဒၣ်ပကီၢ်သူလ့ၤ ဖိကိးမုၢ်စ့ကိးမုၢ်ဟးဘၣ်လၢက့ ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသု မ့ၢ်လီၤန့ၣ် မ့ၢ်လၢပူၤဒုၣ်ပူၤဒါနၤဒုၣ်နၤဒါ ယွၤဆိၣ်ဂ့ၤဖံးယၤတယၤသးကါအိၣ်ဒီးနသုထီဘိလၢက့ ဘၣ်ဆၣ်လၢမုၢ်နံၤဒိၣ်မုၢ်နံၤသီ မုၢ်လါဒိၣ်လါထီနီၤ လါတဘ့ၣ်န့ၣ် တၢ်သူတၢ်ပှၤဟဲက့ၤအိၣ်ဒီးနသုမၤန့ၢ်ကီၢ်သူလ့ၤ သူအီၤပကီၢ်သူလ့ၤ ဖျၢၣ်ဖျၢၣ်ချ့ချ့ဘၣ်လၢက့ ပက့ၤထံၣ်သးလၢကီၢ်သူလ့ၤနီၤ ပပှၤကလုာ်ဖိ ဘၣ်ဆၣ်ဝဲဒၣ်လၢကီၢ်ပူၤကီၢ်ချၢ ပဒီပုၢ်ဝဲၢ်မုၢ်နွံမုၢ်န့ၣ်နီၤ အိၣ်လၢထံဂၤကီၢ်ဂၤမ့ၢ်ဂ့ၤနီၤ အိၣ်ကီၢ်ဒူပူၤကီၢ်ချၢမ့ၢ် ဖုဒုးသူၣ်ဘီၣ်သးစၢ်ဖိသၣ်တုၤလၢသးပှၢ်နီၤ လါတဘ့ၣ်မ့ၢ်ဝဲဒၣ်လၢ လါဒိၣ်လါထီ နံၣ်ဒိၣ်နံၣ်ထီ တၢ်သူတၢ်ပှၤ တၢ်မ့ၢ်တၢ်တီဟဲက့ၤ တၢ်သူတၢ်ပှၤဟဲက့ၤအိၣ်ဖှိၣ်ဘၣ် ပှၤကညီအိၣ်ကိးဒံကိးဒဲးလၢတက့ၢ် လိၣ်ဘၣ်လီၤကလဲၤထီၣ်ပှဲၤထီၣ်ဘၣ်လၢတက့ၢ်နီၤ ပူၤတၢ်ဆူးတၢ်ဆါ ပူၤတၢ်ခိၣ်ဆူၣ်ခိၣ်နၢ် ပူၤချံပှၤသၣ်နီၤ ပူၤဝဲဒၣ်ဒုၣ်တၢ်ဒါနီၤ ဒ်သိးသူၣ်သိးအိၣ်လိၣ်ဘၣ်လီၤကလဲၤထီၣ်ပှဲၤထီၣ်ဘၣ်လၢတက့ၢ် ဒီးဘျီန့ၣ် ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသုနီၤ ဖံးယၤတယၤသးကါကွၢ်ထွဲသု ကိးမုၢ်စ့ကိးမုၢ်ဟးဘၣ်လၢတက့ၢ် လိၣ်ဘၣ်လီၤကလဲၤထီၣ်ပှဲၤထီၣ်လၢတက့ၢ်နီၤ ဘၣ်ဘၣ် ဆူၣ်တီၤနသုကဲန့ၣ်လီၤနီၤ ဝဲယထဲအါထီၣ်ဝဲဒၣ်လါဒိၣ်လါထီ နံၣ်ဒိၣ်နံၣ်ထီတစဲးနီၤ မ့ၢ်လီၤန့ၣ် ယအဲၣ်ဒိးဆူၣ်တီၤလၢလီၢ်ခံကတၢၢ် ဘၣ်ဆၣ်လၢပဒီပုၢ်ဝဲၢ် ပကၠီကၠီနံၤထူဒီး ပကၠီလူၤသးထူဒီးကၠီနံၤထူ ဒ်သိး အတၢ်လိၣ်ဘၣ်လီၤကီန့ၣ် လိၣ်ဘၣ်လီၤကီလဲၤထီၣ်ပှဲၤထီၣ်ဘၣ်လၢတက့ၢ် ကမျၢၢ်ဒီးဆီၣ်ထွဲမၤစၢၤဘၣ်လၢတက့ၢ် ဒီးမ့ၢ်လီၤဒ်သိးသူၣ်သးအိၣ် အတၢ်ဆိကမိၣ်အိၣ်ဖီတၢၣ်န့ၣ် လိၣ်ဘၣ်လီၤကီလဲၤထီၣ်ပှဲၤထီၣ်ဘၣ်လၢတက့ၢ်နီၤ မ့ၢ်ထဲလၢမုၢ်နံၤဒိၣ်မုၢ်နံၤထီ မုၢ်လါဒိၣ်လါဒိၣ်လါထီန့ၣ် တၢ်သူတၢ်ပှၤဟဲက့ၤအိၣ်ဘၣ်ဒီးအသ့ၣ်ဘၣ်လၢတက့ၢ် ဒ်သိးအသ့ၣ်သူၣ်သးအိၣ် ကမျၢၢ်ဆီၣ်ထွဲမၤစၢၤကဲဘၣ်လၢကိးဒံကိးဒဲးလၢတက့ၢ်နီၤ မၤန့ၢ်ပထံပကီၢ် မၤန့ၢ်ပကီၢ်သူလ့ၤ သူၣ်ဘၣ်ပကီၢ်သူလ့ၤ ဖျၢၣ်ဖျၢၣ်ချ့ချ့ဘၣ်လၢတက့ၢ်နီၤ.